ဂီၤလၢအဂ့ၤ, နံၤလၢအဂ့ၤ, နၤလၢအဂ့ၤကိးဂၤဒဲး, အခါအံၤ ပတူၢ်လိာ်မုာ်ဘၣ်ကဒီး ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢ Rain Gold Karen Story Channel န့ၣ်လီၤ. တချုးလၢပလဲၤလၢပတၢ်တဲအံၤဒံးဘၣ်ဒီး ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ် ဒိကနၣ်ဘၣ် Rain Gold Karen Story Channel အံၤန့ၣ် မ့ၢ်ဘၣ်သူၣ်ဘၣ်သးန့ၣ်ဒီး ဟ့ၣ်ဂံၢ်ဟ့ၣ်ဘါပှၤလၢ subscribe, like ဒီး comment သ့န့ၣ်လီၤ. တၢ်တဲဖိလၢယဃုထၢထီၣ်အီၤတနံၤညါအံၤဟီဒုန့ၣ် ကမ့ၢ်ဝဲဒၣ် မုဆိုးအတၢ်တဲဖိန့ၣ်လီၤ. ဒီပုၢ်ဝဲၢ်တနီၤဃ့ထီၣ်ယၤ လၢအဲၣ်ဒိးဒိကနၣ်ဝဲဒၣ် မုဆိုးအတၢ်တဲအဃိသတးဒီး တနံၤညါအံၤန့ၣ် ယဟဲတဲန့ၢ်နသုလံနီၤ. အဃိသတးဒီး ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ဧၢ, တနီၤနီၤဒုနသုကစးဝဲဒၣ် မုဆိုးတၢ်တဲ, တနီၤနီၤဟီဒုန့ၣ် ကစးဝဲဒၣ်တၢ်အဲၣ်တၢ်ကွံဟံၣ်ဖိဃီဖိတၢ်တဲနီၤ, တၢ်နီၢ်ကီၢ်သ့ၣ်တဖၣ်ယၤဒီးနီၤ, တနီၤနီၤဟီဒုန့ၣ် ကစးဝဲဒၣ် scary တၢ်တဲသ့ၣ်တဖၣ်န့ၣ်လီၤ. ဒ်လဲၣ်ဒ်လဲၣ်ဂ့ၤန့ၣ် ကယဲၢ်မ့ၢ်ဒီပုၢ်ဝဲၢ်သ့ၣ်ဃ့ထီၣ်ယၤတၢ်တဲဖိသ့ၣ်တဖၣ်န့ၣ် ယဂုာ်ကျဲးစၢးဃု, ယဂုာ်ကျဲးစၢးဖး, ယဂုာ်ကျဲးစၢးကနၣ်ဒီး ဂုာ်ကျဲးစၢးဟ့ၣ်ထီၣ်ဒီးတဲဂုာ် ဒုးဒိကနၣ်ဒီပုၢ်ဝဲၢ်သ့ၣ်တဖၣ်လၢအဂ့ၤကတၢၢ်န့ၣ်လီၤ. အဃိသတးဒီးတနံၤညါအံၤဒ်ဒီပုၢ်ဝဲၢ်သ့ၣ်တဖၣ်ဃ့ထီၣ်ယၤအသိး မုဆိုးအတၢ်တဲအဃိသတးဒီး တနံၤညါအံၤန့ၣ် ယကတဲဝဲဒၣ်ဘၣ်ဃးဒီးမုဆိုးန့ၣ်လီၤ. မုဆိုးတၢ်တဲဖိတယုၢ်အံၤန့ၣ် အခိၣ်တီမ့ၢ်ဝဲဒၣ် မုဆိုးအတံၤတီကၠီၤဒီး ဘီသိၣ်တကျဲခီၣ်လၢအီၣ်ပှၤကညီအညၣ်. ကဲ, မ့ၢ်ဒ်န့ၣ် ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ဧၢ, အခါအံၤန့ၣ် ပကစးထီၣ်လဲၤလၢပတၢ်တဲန့ၣ်လီၤ. မုၢ်ဟါလီၤအဆၢကတီၢ်အဃိသတးဒီး မုၢ်အတၢ်ကပီၤအံၤန့ၣ်နီၤ, လီၤနုာ်ဝဲဒၣ်လၢကစၢၢ်ကလိသ့ၣ်တဖၣ်အကဆိးကယီကယီန့ၣ်လီၤ. လၢစွ့ကၠ့မံၤအသဝီခိၣ်ထံးအံၤန့ၣ်နီၤ, ပှၤတဒူၣ်ဂဲၤလိာ်ကွဲဝဲဒၣ်ဖျၢၣ်ဃးန့ၣ်လီၤ. ခီပညီန့ၣ် ခြင်းလုံး ယါဒီးနီၤ, အဝဲသ့ၣ်ခးလိာ်ကွဲဝဲဒၣ် ခြင်းလုံး န့ၣ်လီၤ. ပှၤသူၣ်ဘီၣ်သးစၢ်သ့ၣ်တဖၣ်အံၤ အခးချံးဒီးအထဲလၢဘၣ်ဘၣ်ဘျီဒုန့ၣ်နီၤ, လိာ်ကွဲဝဲဒၣ် ခြင်းလုံး ဖျၢၣ်ဃးအံၤန့ၣ်လီၤ. လၢပှၤလိာ်ကွဲအကျါန့ၣ် ပၣ်ဃုာ်ဝဲဒၣ်ဒီး မုဆိုးအတံၤတီကၠီၤစ့ၢ်ကီးန့ၣ်လီၤ. မုဆိုးအတံၤတီကၠီၤတဂၤအံၤ တဲဝဲဒၣ် အသးနံၣ်မ့ၢ်အိၣ်လၢ 50 လံဘၣ်ဆၣ်သနာ်က့န့ၣ်နီၤ, အဂဲၤလိာ်ကွဲသ့ၣ်မနုၤသ့ၣ်အတၢ်ဟူးတၢ်ဂဲၤသ့ၣ်တဖၣ်န့ၣ် ပ့ၣ်ပ့ၣ်ဆှါဆှါ လီၤဂာ်ဒ်သိးဒီးပှၤသူၣ်ဘီၣ်သးစၢ်တဂၤအသိးန့ၣ်လီၤ. အတံၤတီကၠီၤတဂၤ အဝဲခးချံးထီၣ်ဃာ်ဝဲဒၣ်အထဲကူလၢဘၣ်ဘၣ်ဘျီဒုန့ၣ်နီၤ, မ့မ့ၢ်လၢအခီၣ်ကံၣ်ဒုၣ်လိၤဟီဒုန့ၣ် ပှဲၤဝဲဒၣ်ဒီးယီၢ်သ့ၣ်တဖၣ်န့ၣ်လီၤ. မုဆိုးအတံၤတီကၠီၤတဂၤအံၤနီၤ, တဘျီလၢ်လၢ်လၢအဝဲလိာ်ကွဲ ခြင်းလုံး အဝဲထူဝဲဒၣ် ခြင်းလုံး ခးထီၣ်ဝဲဒၣ် ခြင်းလုံး တထံၣ်လၢ်လၢ်န့ၣ်နီၤ, လၢအခီၣ်ကံၣ်ဒုၣ်လိၤ အခီၣ်ကံၣ်ဒုၣ်အညၣ်သ့ၣ်တဖၣ်အံၤန့ၣ်နီၤ, အထူၣ်ပျၢ်သ့ၣ်တဖၣ်န့ၣ် အညၣ်ညါန့ၣ် ထီၣ်ညါတလိၣ်တလိၣ်ဒီး ဒီးကပၢၤဒီးကဝါန့ၣ် ကွၢ်ဝဲဒၣ်ဖျါဘၣ်ပိာ်ခွါဒီး ဖျါပှဲၤဒီးဂံၢ်ပှဲၤဒီးဘါန့ၣ်လီၤ. ဖဲန့ၣ်ဆၢကတီၢ်န့ၣ် ပှၤတဂၤဒိးဒီးကသ့ၣ်ဒီး နီၢ်ဃီၤဝဲဒၣ်အကသ့ၣ်လၢ သဝီအကျဲမုၢ်အတၢအံၤန့ၣ်လီၤ. ဒီးသဝီအကျဲဒုသုသ့ၣ်ညါတၢလီၤတမ့ၢ်ဧါ, အိၣ်ပှဲၤဝဲဒၣ်ဒီးဟီၣ်ခိၣ်ကမူၣ်သ့ၣ်အဃိသတးဒီး ကသ့ၣ်စံၣ်အကျဲတကျိၤန့ၣ် ဟီၣ်ခိၣ်ကမူၣ်သ့ၣ်ခုၣ်လံလူပာ်န့ၣ်လီၤ. ပှၤဒိးကသ့ၣ်တဂၤအံၤနီၤ, တုၤလၢအဝဲထံၣ်ဝဲဒၣ် ပှၤသဝီဖိသ့ၣ်တဖၣ်လိာ်ကွဲ ခြင်းလုံး နီၤ, ခးဝဲဒၣ်ဖျၢၣ်ဃး ဂဲၤလိာ်ကွဲဖျၢၣ်ဃးဘျီဒုန့ၣ်နီၤ, အဝဲတစဲးနီလၢအကသ့ၣ်လၢၤဘၣ်ဒီး ပာ်ပတုာ်ဝဲဒၣ်အကသ့ၣ်ဒီး ကွၢ်ဃီၤတၢ်လၢပှၤလိာ်ကွဲ ခြင်းလုံး သ့ၣ်တဖၣ်အံၤအအိၣ်န့ၣ်လီၤ. ပှၤဒိးကသ့ၣ်ကစၢ်တဂၤအံၤနီၤ, သိးဃာ်ဝဲဒၣ်ဆ့ကၤစုထီလၢအဝါဒီး ပှၤတဂၤအံၤန့ၣ်နီၤ, အဝဲအိၣ်လၢကသ့ၣ်လိၤဘျီဒုန့ၣ် အဝဲကွၢ်ဃီၤတၢ်လၢပှၤလိာ်ကွဲ ခြင်းလုံး သ့ၣ်တဖၣ်အံၤအအိၣ်အံၤန့ၣ် ဟးယံာ်ထီၣ်လံ. ဖဲန့ၣ်နီၤ, ပှၤလိာ်ကွဲ ခြင်းလုံး သ့ၣ်တဖၣ်အကျါတဂၤ ခီဖျိလၢအဝဲခးဘၣ်ဝဲဒၣ် ခြင်းလုံး ဖျိးလၢတၢ်ချၢအဃိသတးဒီး ခြင်းလုံး န့ၣ်နီၤ, လီၤတဲာ်ဒီး လဲၤလူၤထၢဝဲဒၣ် ခြင်းလုံး ဖျၢၣ်ဃးအံၤန့ၣ်လီၤ. ဖဲန့ၣ်အဆၢကတီၢ်မးဒီး ပှၤအိၣ်လၢကသ့ၣ်လိၤတဂၤအံၤ ဟဲနီၢ်ဃီၤဝဲဒၣ်အကသ့ၣ်လၢပှၤခး ခြင်းလုံး သ့ၣ်တဖၣ်အံၤ, ဟဲနီၣ်ဘိးလီၤဝဲဒၣ်အကသ့ၣ်လၢပှၤခး ခြင်းလုံး သ့ၣ်တဖၣ်အံၤအအိၣ်ဘျီဒုန့ၣ် တဲထီၣ်ဝဲဒၣ်လၢ တံၤတီကၠီၤ, ယအဲၣ်ဒိးတဲဒၣ်ဒီးနၤ. မ့မ့ၢ်လၢတံၤတီကၠီၤဟီဒုန့ၣ်နီၤ, မ့ၢ်တဃၣ်ကွၢ်လီၤပှၤဒိးကသ့ၣ်ကစၢ်တဂၤအံၤဘၣ်ဒီး တဲထီၣ်ဝဲဒၣ်လၢ မနုၤဒ်လဲၣ် ကၠီအ့ဧၢ, ဘၣ်လဲၣ် ကီၤလၤဝါသ့ၣ်တဖၣ်န့ၣ် အအဲၣ်ဒိးလဲၤဃုခးအီၣ်တၢ်အဃိသတးန့ၣ် အမၢလီၤယၤအကိးယၤဒီးလံဧါ. ပှၤသးစၢ်တဂၤလဲၤထၢဝဲဒၣ် ခြင်းလုံး လဲၤထၢဝဲဒၣ်ဖျၢၣ်ဃးဝံၤဘျီဒုန့ၣ်နီၤ, အဝဲသ့ၣ်စဲးခးလိာ်ကွဲကဒီး ခြင်းလုံး န့ၣ်လီၤ. ဖဲန့ၣ်နီၤ, တံၤတီကၠီၤန့ၣ် တဲတၢ်တခီခီဒီး ဂဲၤလိာ်ကွဲဝဲဒၣ်ဖျၢၣ်ဃး ခြင်းလုံး အံၤန့ၣ်လီၤ. မ့မ့ၢ်လၢပှၤဒိးကသ့ၣ်ကစၢ် အမံၤလၢကၠီ ကၠီကိၣ်အ့တဂၤအံၤဟီဒုန့ၣ်နီၤ, တဲဝဲဒၣ်တံတီကၠီၤလၢ တမ့ၢ်ဘၣ်, မိၤစိတံတီကၠီၤ, တဘျီညါအံၤန့ၣ် တၢ်ဂ့ၢ်အရ့ဒိၣ်သပှၢ်ကတၢၢ်အဃိသတးန့ၣ် အဝဲသ့ၣ်မၢကိးနၤလီၤ. မ့မ့ၢ်လၢမိၤစိတံတီကၠီၤဟီဒုန့ၣ် တဲက့ၤဝဲဒၣ် ပှၤမံၤလၢကၠီကိၣ်အ့တဂၤအံၤလၢ ယတအဲၣ်ဒိးဖံးဃုာ်မၤဃုာ်တၢ်ဒီး ဖံးသကိးမၤသကိးတၢ်ဒီး ကီၤလၤဝါတၢ်ဝါမဲာ်သ့ၣ်တဖၣ်အံၤဘၣ်. ကၠီကိၣ်အ့ဧၢ, ယအဲၣ်ဒိးတဲနၤလၢ ဒ်နဟဲအသိးန့ၣ် နမ့ၢ်က့ၤကဒါအံၤန့ၣ် ကဂ့ၤဒိၣ်လၢနဂီၢ်လီၤ. မ့မ့ၢ်လၢပှၤနီၣ်ကသ့ၣ်ကစၢ်အမံၤလၢကၠီကိၣ်အ့တဂၤအံၤဟီဒုန့ၣ်နီၤ အိၣ်လၢကသ့ၣ်အလိၤဒီး တဲကဒီးဝဲဒၣ်မိၤစိတံတီကၠီၤလၢ တမ့ၢ်ဘၣ် မိၤစိတံတီကၠီၤဧၢ, ယဟဲကိးနၤတဘျီညါအံၤန့ၣ် ကဲဝဲဒၣ်တၢ်အရ့ဒိၣ်သပှၢ်ကတၢၢ်လီၤ. တမ့ၢ်လၢနကဘၣ်လူၤအီၣ်တၢ်မံၤလၤယိယိဖိလီၤတမ့ၢ်ဘၣ်. အခါအံၤန့ၣ် လၢပကိယိမၢ်ကစၢၢ် အခံလီၤလၢမုၢ်နုာ်လီၤတကပၤန့ၣ် တဲဝဲဒၣ်ဖဲန့ၣ် ဘီသိၣ်သူၣ်ဂဲၤတဒု အဃိသတးဒီး ကီၤလၤဝါအရေးပိုင်မင်းမးနီၤ တဲဝဲဒၣ်ပကတဲလၢဖဲန့ၣ်ခါဒု ဘၣ်လၢကီၤလၤဝါသ့ၣ်ဟဲနုာ်လီၤလၢကီၢ်ပယီၤပူၤယါဒီးနီၤ ဖဲန့ၣ်ခါန့ၣ် ဘၣ်လၢအဝဲသ့ၣ် ပကတဲယါလဲၣ် ကွၢ်ဆါမဲာ် ကီၤလၤဝါသ့ၣ်က့ယါဒီးနီၤ ကီၤလၤဝါသ့ၣ်ဟဲနုာ်လီၤပၢတၢ်န့ၣ် အဲၣ်ဒိးတဲဝဲဒ်န့ၣ်ယါဒီးနီၤ ဖဲန့ၣ်ခါန့ၣ်နီၤ တဲဝဲဒၣ်လၢကစၢၢ်တဖျၢၣ်န့ၣ် အလိၤန့ၣ်န့ၣ်နီၤ လၢကစၢၢ်ခံလီၤတကပၤန့ၣ် ဘီသိၣ်သူၣ်ဂဲၤတဒုယါဒီး အဃိသတးန့ၣ် ကီၤလၤဝါသ့ၣ်တဖၣ်န့ၣ် ဃ့ဝဲဒၣ်တၢ်မၤစၢၤလၢ မိၤစိတံတီကၠီၤအိၣ်ဒီးမၢဝဲဒၣ် မိၤစိတံတီကၠီၤအံၤန့ၣ်နီၤ လဲၤဟံးထီၣ်ဖီၣ်ထီၣ်မူဒါ ဒ်သိးဒီး ပကတဲယါလဲၣ် ကဘၣ် မၤဝံၤမၤတဲာ်က့ၤဝဲဒၣ် ဘီသိၣ်တဒုအံၤဧါဒီးနီၤ ဘီသိၣ်လၢအအၢသီတဒုအံၤဧါဒီး မ့မ့ၢ်လၢမိၤစိတံတီကၠီၤဟီဒုန့ၣ် အနၢ်ဟူထီၣ်တၢ်ဝဲအံၤဒီး က့ၤတဲဆၢက့ၤဝဲဒၣ်ကသ့ၣ်ကစၢ်ကိးအ့လၢ တမ့ၢ်ဘၣ်, လၢပကိယိမၢ်ကစၢၢ်ခံလီၤတကပၤန့ၣ် ဒီးယအိၣ်သဝီအံၤန့ၣ် အဘၢၣ်စၢၤတဘူးဘၣ်ဖးယံာ်ညါဒီး ဘျီဒုန့ၣ် ဖဲတၢ်လီၢ်တတီၤန့ၣ် မိၤစိအမံၤလၢထိၣ်တီၣ်အိၣ်တဂၤက့ၤတမ့ၢ်ဧါ. မိၤစိထိၣ်တီၣ်နာ်က့ၤသ့ၣ်န့ၣ် မ့ၢ်မိၤစိကလီကလၤတမ့ၢ်က့ၤဒီး မ့ၢ်မိၤစိတဂၤလၢ ခးဘၣ်ဘီသိၣ်ဘျဲလံက့ၤဒီး တံတီကၠီၤန့ၣ်နီၤ တဲက့ၤဝဲဒၣ်ကသ့ၣ်ကစၢ်ကိးအ့တဂၤအံၤဒ်န့ၣ်န့ၣ်လီၤ. မ့မ့ၢ်လၢကၠီကိးအ့ဟီဒုန့ၣ် လၢတဖျးမဲာ်တီၢ်ပူၤန့ၣ် က့ၤတဲဆၢက့ၤဝဲဒၣ် မိၤစိတံတီကၠီၤလၢ နတဲလၢမိၤစိထိၣ်တီၣ် အအိၣ်လၢပကိယိမၢ်အခံလီၤတကပၤ အမံၤဒိၣ်ဖဲဟီၣ်ကဝီၤတပဲၢ်ပၢ်န့ၣ် မိၤစိထိၣ်တီၣ်တဂၤန့ၣ်တမ့ၢ်ဧါ. မ့မ့ၢ်ကန့ၣ်ဒု မိၤစိတံတီကၠီၤဧၢ, နတဲလၢမိၤစိထိၣ်တီၣ်တဂၤန့ၣ်ဒု အသံလံ အတအိၣ်မူလၢၤဘၣ်. တုၤလၢပှၤဒိးကသ့ၣ်ကစၢ်ကိးအ့တဂၤအံၤနီၤ တဲပၠးဝဲဒၣ် မိၤစိတံတီကၠီၤဘျီဒုန့ၣ်နီၤ မိၤစိတံတီကၠီၤတဂၤအံၤ ဖီၣ်ပတုာ်ဝဲဒၣ် ဖျၢၣ်ဃာ်ဆ့လိတဖျၢၣ်အံၤလၢကလံၤကျါဒီး ကွၢ်ထံကွၢ်ဆးဝဲဒၣ် ပှၤဒိးကသ့ၣ်ကစၢ် ကၠီကိးအ့အံၤန့ၣ်လီၤ. တၢ်လၢမိၤစိထိၣ်တီၣ်န့ၣ်နီၤ တမ့ၢ်မိၤစိကလီကလၤက့ဘၣ်. မ့ၢ်မိၤစိလီၢ်လံၤနီၤ ပှၤလီၢ်လံၤဖီၣ်ဃာ်ဒီတဂၤညါ တကးဒံးဘၣ်န့ၣ်နီၤ လၢအပူၤကွံာ်လၢညါခါန့ၣ် အဝဲလူၤအီၣ်တၢ်မံၤလၤမ့ၢ်နီၤ လူၤအီၣ်ဘၣ်ဃုာ်တၢ်မံၤလၤဒီး မိၤစိတံတီကၠီၤသ့ၣ်က့ၤ, ဒီးဟးဃုခးအီၣ်ဘၣ်သကိးတၢ်ဟးလၢပှၢ်ပူၤဒီး မိၤစိတံတီကၠီၤသ့ၣ်ဒ်သိးသိးလီၤယါဒီးနီၤ ကဲဝဲဒၣ်မိၤစိတံတီကၠီၤအသကိးလီၤယါဒီး အဃိသတးန့ၣ် မိၤစိတံတီကၠီၤတဂၤတုၤလၢနၢ်ဟူထီၣ်ဘၣ်ဝဲဒၣ် အသကိးမိၤစိထိၣ်တီၣ်အတၢ်သံလံအဃိသတးဒီးနီၤ အဝဲနာ်က့ၤသ့ၣ်ဒီးအမဲာ်အနါဟးဂီၤဒီး အသးတမုာ်စ့ၢ်ကီးဘၣ်. မိၤစိတံတီကၠီၤန့ၣ် ကွၢ်ဝဲဒၣ်လၢပှၤဒိးကသ့ၣ်ကစၢ်ကိးအ့တဂၤအံၤဘျီဒုန့ၣ်နီၤ စံးဝဲဒၣ်လၢ မ့ၢ်ကန့ၣ် မိၤစိထိၣ်တီၣ်န့ၣ် ဘၣ်မနုၤဃိလၢအဘၣ်သံလဲၣ်, အသံကကလဲၣ်. မ့မ့ၢ်လၢပှၤဒိးကသ့ၣ်ကစၢ်ကိးအ့ဟီဒုန့ၣ်နီၤ တဲက့ၤဝဲဒၣ်မိၤစိတံတီကၠီၤလၢ ကအိၣ်ဒီးမနုၤဒ်လဲၣ်. အိၣ်ဝဲဒၣ်ဘီသိၣ်တဒုန့ၣ် အ့ၣ်သံအီၤလီၤယါဒီး မိၤစိတံတီကၠီၤဧၢ. ဖဲန့ၣ်နီၤ မိၤစိတံတီကၠီၤတဂၤ အမဲာ်ကျိၣ်ထီၣ်ဒီး ဟါ, နတဲကလဲၣ်. မိၤစိလၢအလူၤခးသံဘီသိၣ်တဂၤအံၤန့ၣ် ဘၣ်သံက့ၤဒီးဘီသိၣ်အ့ၣ်သံအီၤလီၤဧါ. တံတီကၠီၤဧၢ, ယတဲပၠးနၤတၢ်သ့ၣ်တဖၣ်အံၤန့ၣ် ကဲဝဲဒၣ်တၢ်မ့ၢ်တၢ်တီခဲလၢာ်လီၤ. ဖဲတၢ်လီၢ်တခွ့ၣ်တခီၣ်ဟီၣ်ကဝီၤတပဲၢ်တပၢ်န့ၣ် အိၣ်ဝဲဒၣ်ဒီးတၢ်ထုးထီၣ်သ့ၣ်အလီၢ်သ့ၣ်စဲးသ့ၣ်တဖၣ်ယါဒီး အဃိသတးဒီး ကီၤလၤဝါသုးခိၣ်သ့ၣ်တဖၣ်န့ၣ် ပကတဲယါလဲၣ် အခိၣ်နူာ်စိးလၢတၢ်ဂ့ၢ်တခါအံၤအဃိသ့ၣ်ပၣ်က့ၤမး. ဘၣ်မနုၤဃိလဲၣ် ပှၤမၤသ့ၣ်ဖိဒီးပှၤကူးသ့ၣ်ဖိသ့ၣ် ပှၤကတဲာ်သ့ၣ်ဖိသ့ၣ်တဖၣ်န့ၣ် အဝဲသ့ၣ်ဘၣ်ဘၣ်ယိၣ်ဒီး ဘၣ်ပျံၤဘၣ်ဖုးဘၣ်ဝဲဒၣ် ဘီသိၣ်တဒုအံၤဒိၣ်မးလီၤ. ဘီသိၣ်တဒုအံၤန့ၣ် တဲဝဲဒၣ် အအ့ၣ်သံပှၤကညီအံၤန့ၣ် ပမ့ၢ်ဒွးဃုာ်ဒီးမုဆိုးထိၣ်တီတဂၤန့ၣ် ပှဲၤထီၣ်ဝဲဒၣ်လွံၢ်ဂၤလံ. အခါအံၤ ကီၤလၤဝါတၢ်ဝါမဲာ်သ့ၣ်တဖၣ်န့ၣ် ခီဖျိလၢအကပာ်ဂံၢ်ပာ်ဘါမုဆိုးတအိၣ်နီတဂၤလၢၤဘၣ်အဃိသတးဒီး ကီၤလၤဝါသုးခိၣ်ဖးဒိၣ်တဂၤလၢ အဟဲဆ့ၣ်နီၤပၢတၢ်ဖဲဟီၣ်ကဝီၤတပဲၢ်တပၢ်န့ၣ်တဂၤန့ၣ် အကစၢ်ဒၣ်ဝဲ အနီၢ်ကစၢ်ဒၣ်ဝဲန့ၣ် အမၢလီၤနၤဒီး အမၢယဟဲကိးနၤလီၤ. တံတီကၠီၤတဂၤ တုၤလၢအနၢ်ဟူဝဲဒၣ် ကၠီကိးအ့တဲပၠးအီၤတၢ်သ့ၣ်တဖၣ်အံၤဘျီဒုန့ၣ် အဝဲကၠီၣ်ထံသးဒီး ဆိကမိၣ်ထံတၢ်တပျၢ်န့ၣ်လီၤ. ပှၤအိၣ်လၢကသ့ၣ်လိၤအမံၤလၢကၠီကိးအ့တဂၤအံၤ ဃၣ်ဃီၤဝဲဒၣ်အကသ့ၣ်ခိၣ်ဒီး ကွၢ်လီၤတၢ်လၢမုဆိုးတံတီကၠီၤအိၣ်ဘျီဒုန့ၣ် တဲထီၣ်ဝဲဒၣ်လၢ ကၢ်လီၤဟီလီၤ မုဆိုးတံတီကၠီၤဧၢ, ကီၤလၤဝါသုးခိၣ်အတၢ်ကိးနၤအံၤန့ၣ် နကလဲၤမ့ၢ်နတလဲၤဘၣ်လဲၣ်. မ့မ့ၢ်လၢမုဆိုးတံတီကၠီၤဟီဒုန့ၣ် ဆဲးကဒုလီၤ ဆဲးက့ၤလီၤအမဲာ်တထံၣ်ဘျီဒုဒီး တဲဆၢက့ၤဝဲဒၣ် ပှၤဒိးကသ့ၣ်ကစၢ်ကၠီကိးအ့လၢ ယမ့ၢ်တဲနၤတီတီန့ၣ် မ့ၢ်ဘၣ်ဃးထီၣ်ဒီးကီၤလၤဝါတၢ်ဝါမဲာ်သ့ၣ်တဖၣ်အံၤ အတၢ်ဖံးတၢ်မၤန့ၣ် ယတအဲၣ်ဒိးမၤန့ၢ်အဝဲသ့ၣ်ဘၣ်. ယတအဲၣ်ဒိးမၤသကိးတၢ်ဒီးအဝဲသ့ၣ်ဘၣ်. အတၢ်ဖံးတၢ်မၤနၤအံၤသ့ၣ်န့ၣ် ယတအဲၣ်ဒိးမၤဘၣ်ဃးသးဒီးယၤဘၣ်. ပှၤအိၣ်လၢကသ့ၣ်လိၤ ပှၤမံၤလၢကၠီကိးအ့တဂၤအံၤ တုၤလၢအနၢ်ဟူထီၣ်ဘၣ်ဝဲဒၣ် မုဆိုးတံတီကၠီၤတၢ်တဲအီၤဒ်အံၤဘျီဒုန့ၣ် အမဲာ်သၣ်ဟးဂီၤဝဲဒၣ်တထံၣ်ဃီန့ၣ်လီၤ. ဘၣ်ဆၣ်သနာ်က့ မုဆိုးတံတီကၠီၤန့ၣ် စဲးတဲကဒီးဝဲဒၣ် တၢ်မ့ၢ်သးယအဲၣ်ဒိးတဲနၤလၢတၢ်မၤဝဲအံၤန့ၣ် ယကတူၢ်လိာ်. ယတူၢ်လိာ်နၤအံၤသ့ၣ်န့ၣ် ခီဖျိလၢကီၤလၤဝါသ့ၣ်တဖၣ်မၢယၤအဃိ ယဖံးသကိးမၤသကိးတၢ်ဒီးကီၤလၤဝါသ့ၣ်တဖၣ်အံၤဒုတမ့ၢ်ဘၣ်. ယအဲၣ်ဒိးတဲနၤလၢ ယတူၢ်လိာ်တၢ်မၤဝဲအံၤန့ၣ် ဒ်သိးဒီးပှၤသဝီဖိသ့ၣ်တဖၣ်အသုတဘၣ်သံအါထီၣ်လၢၤတဂ့ၤ. လၢဘီသိၣ်တဒုအံၤအဃိန့ၣ် ပှၤသဝီဖိသ့ၣ်တဖၣ် သုတဘၣ်သံအါထီၣ်လၢၤတဂ့ၤအဂီၢ်န့ၣ် ယတူၢ်လိာ်တၢ်မၤဝဲအံၤလီၤ. ပှၤဒိးကသ့ၣ်ကစၢ်အမံၤလၢကၠီကိးအ့တဂၤအံၤ တုၤလၢအနၢ်ဟူထီၣ်ဘၣ်က့ၤဝဲဒၣ် မုဆိုးအတံတီကၠီၤအတၢ်တဲက့ၤအီၤဒ်အံၤဘျီဒုန့ၣ် အမဲာ်သၣ်နံၤကမှံထီၣ်က့ၤဝဲဒၣ်န့ၣ်လီၤ. ပှၤမံၤလၢကၠီကိးအ့တဂၤအံၤန့ၣ် တဲဝဲဒၣ်မုဆိုးတံတီကၠီၤလၢ ယကလဲၤဟံးန့ၢ်နၤကသ့ၣ်လၢသဝီသးပှၢ်အိၣ်တဒု လၢနၤဟီဒုန့ၣ် တၢ်လၢအလိၣ်ဒီးနၤ တၢ်လၢနကဘၣ်လဲၤကၠီၤသ့ၣ်တဖၣ်န့ၣ် ကတဲာ်ကတီၤမ့ၢ်ဝံၤဘျီဒုန့ၣ် ဟဲပိာ်ကၠိၣ်ယၤလၢသဝီပူၤလၢသဝီသးပှၢ်အဟံၣ်အံၤဧါဒီး ကၠီကိးအ့န့ၣ် တဲဝဲဒၣ်ဒ်န့ၣ်ဝံၤဘျီဒုဒီး နီၣ်ထီၣ်အကသ့ၣ်ဒီး နုာ်လီၤဝဲဒၣ်လၢသဝီပူၤန့ၣ်လီၤ. အတံတီကၠီၤတဂၤ ကွံာ်န့ၢ်ဝဲဒၣ်ဆ့လိလၢပှၤသူၣ်ဘီၣ်သးစၢ်သ့ၣ်တဖၣ်အံၤအိၣ်ဝံၤဘျီဒုန့ၣ် ဝၢ်လီၤဝဲဒၣ်လၢသဝီပူၤန့ၣ်လီၤ. မုဆိုးတံတီကၠီၤအသဝီစွံကၠံမၠဲၣ်ဒီး ပကိယိမးအကစၢၢ်အခံလီၤအံၤန့ၣ် အဘၢၣ်စၢၤအိၣ်ဝဲဒၣ်ယံာ်မးန့ၣ်လီၤ. မုဆိုးတံတီကၠီၤတဂၤ ဖီၣ်ထီၣ်ဝဲဒၣ်ဒီးအကျိတခိၣ်ဒီး ဟၢလီၤဝဲဒၣ်အထဲကူအဆ့ကၤခံဘ့ၣ်သၢဘ့ၣ်လၢအထၢၣ်ပူၤဒီး ဝံထီၣ်ဝဲဒၣ်အထၢၣ်လၢကပၤဘျီဒုန့ၣ် ကျၢၢ်ထီၣ်ဝဲဒၣ်ဒီးခိၣ်ဖျီၣ်ကရံၣ်ဒံၣ်တဖျၢၣ်ဒီး လဲၤဝဲဒၣ်လၢသဝီသးပှၢ်အဟံၣ်န့ၣ်လီၤ. တုၤလၢအလဲၤတုၤလၢသဝီသးပှၢ်ဟံၣ်ဘျီဒုန့ၣ် ထံၣ်ဝဲဒၣ် ကၠီကိးအ့ဒီးသဝီသးပှၢ်ဆ့ၣ်နီၤအီထံချီဒီး တဲသကိးတၢ်န့ၣ်လီၤ. တုၤလၢမုဆိုးတံတီကၠီၤလဲၤတုၤလၢသဝီသးပှၢ်အဟံၣ်ဘျီဒုန့ၣ် သဝီသးပှၢ်ဒီး ကၠီကိးအ့ဟီဒုန့ၣ် ပာ်ပတုာ်က့ၤဝဲဒၣ်အတၢ်တဲမုၢ်တဲသကိးယၤဒီး ဝံၤဘျီဒုန့ၣ် သဝီသးပှၢ်တဂၤ အဝဲက့ၤနုာ်လီၤလၢအဟံၣ်လီၢ်ခံတပျၢ်ဘျီဒုဒီး ဟးက့ၤမူၤထီၣ်ဝဲဒၣ်ဒီးကသ့ၣ်ဖါသူတဒုန့ၣ်လီၤ. သဝီသးပှၢ်န့ၣ် ကွၢ်ဝဲဒၣ်မုဆိုးအတံတီကၠီၤအမဲာ်ဒီး တဲထီၣ်ဝဲဒၣ်လၢ မုဆိုးအတံတီကၠီၤဧၢ, ယဆၢဂ့ၤဆၢဝါနၤလၢ နကမၤနၢၤဒၣ်ဝဲဘီသိၣ်တဒုအံၤ. မုဆိုးတံတီကၠီၤတဂၤ ခီဖျိလၢသးပှၢ်တဲအီၤဒ်န့ၣ်အဃိသတးဒီး ကျၢၢ်ကျးလီၤအခိၣ်န့ၣ်လီၤ. ဝံၤဘျီဒုဒီး မုဆိုးတံတီကၠီၤတဂၤ ဖုထီၣ်ဝဲဒၣ်လၢကသ့ၣ်လိၤဆီကလးဒီး ယူထီၣ်ဝဲဒၣ်ကသ့ၣ်ပျံၤဒီး နီၣ်ဟးထီၣ်ဝဲဒၣ်ကသ့ၣ်ဖဲန့ၣ်တထံၣ်ဃီန့ၣ်လီၤ. ကၠီကိးအ့နာ်က့ၤသ့ၣ်န့ၣ် တဖိဖုထီၣ်ဝဲဒၣ်လၢကသ့ၣ်လိၤဒီး ယူထီၣ်ဝဲဒၣ်ကသ့ၣ်အပျံၤဒီး နီၣ်ဟးထီၣ်စ့ၢ်ကီးဝဲဒၣ်အကသ့ၣ်န့ၣ်လီၤ. အဝဲသ့ၣ်ခံဂၤ နီတဖိထီၣ်ဝဲဒၣ်ကသ့ၣ်ဒီး ဟးထီၣ်ကွံာ်ဝဲဒၣ်လၢသဝီသးပှၢ်အဟံၣ်မဲာ်ညါန့ၣ်လီၤ. တုၤလၢအဝဲသ့ၣ်ဟးထီၣ်ဝဲဒၣ်လၢသဝီချၢဘျီဒုန့ၣ် မုၢ်ဟါလီၤဒီးတၢ်ခံးလီၤဝဲဒၣ်လံ. ဖဲလၢအဝဲသ့ၣ်လဲၤတုၤလၢကီၤလၤဝါသုးခိၣ်တဂၤအရူအဆၢကတီၢ်န့ၣ် တၢ်ခံးလီၤဝဲဒၣ်ဖးယိာ်လံ. ဘၣ်ဆၣ်သနာ်က့ မ့မ့ၢ်လၢကီၢ်လၤဝါ သုးခိၣ်တဂၤအံၤအရူပူၤဟီဒုန့ၣ် ဒွဲၣ်ဃာ်ဝဲဒၣ်ဒီးမ့ၣ်အူအတၢ်ကပီၤသ့ၣ်ယါဒီးနီၤ. ဒီးမ့မ့ၢ်လၢကၠီကိးအ့ဟီဒုန့ၣ် တီခိၣ်ရိၣ်မဲဒီးနုာ်လီၤဝဲဒၣ်လၢ ကီၢ်လၤဝါသုးခိၣ်တဂၤအံၤအရူပူၤန့ၣ်လီၤ. တုၤလၢအဝဲသ့ၣ်လဲၤနုာ်လီၤဝဲဒၣ်လၢကီၢ်လၤဝါသုးခိၣ်တဂၤအံၤအရူပူၤဘျီဒုန့ၣ်နီၤ, မ့မ့ၢ်လၢကီၢ်လၤဝါသုးခိၣ်ဟီဒုန့ၣ် ဆ့ၣ်နီၤဝဲဒၣ်လၢစပွဲခိၣ်တဖျၢၣ်အလိၤဘျီဒုန့ၣ်နီၤ, လၢစပွဲခိၣ်လိၤန့ၣ် အိၣ်ဝဲဒၣ်ဒီးလံာ်ဒီးလဲၣ်ဒီးမနုၤဒ်လဲၣ် ပကတဲယါဒီး file သ့ၣ်မနုၤသ့ၣ် ဒီးဘံဘူကၠီၤသၢဒီးနီၤ, ကီၢ်လၤဝါသုးခိၣ်တဂၤအံၤန့ၣ် ဖျါဒ်သိးဒီးအသူၣ်စူးအသးစူးတခါခါန့ၣ်လီၤ. သုးခိၣ်ဧၢ, တၢ်အံၤန့ၣ်မ့ၢ်ဝဲဒၣ် မုဆိုးဖးဒိၣ်အတံၤတီကၠီၤလီၤ. မ့မ့ၢ်လၢကီၢ်လၤဝါသုးခိၣ်ဟီဒုန့ၣ် တုၤလၢအဝဲနၢ်ဟူထီၣ်ဘၣ်ဝဲဒၣ် ကၠီကိးအ့တဲအီၤလၢတၢ်ဝဲအံၤ မုဆိုးအတံၤတီကၠီၤဘျီဒုန့ၣ်နီၤ, ကီၢ်လၤဝါသုးခိၣ်တဂၤအံၤ ကွၢ်ထံကွၢ်ဆးဝဲဒၣ်မုဆိုးအတံၤတီကၠီၤထံထံဆးဆးန့ၣ်လီၤ. ဘျီဒုန့ၣ် ကီၢ်လၤဝါသုးခိၣ်တဂၤအံၤနီၤ ဟံးန့ၢ်ဝဲဒၣ်လံာ်က့တက့လၢအစပွဲခိၣ်အလိၤဒီး ဟ့ၣ်လီၤဝဲဒၣ်လၢ မုဆိုးတံၤတီကၠီၤအံၤန့ၣ်လီၤ. မုဆိုးတံၤတီကၠီၤနာ်က့သ့ၣ်န့ၣ် ဟံးန့ၢ်ဝဲဒၣ်လံာ်တက့လၢကီၢ်လၤဝါသုးခိၣ်ဟ့ၣ်လီၤအီၤဒီး ဖးကွၢ်ဝဲဒၣ်န့ၣ်လီၤ. လၢလံာ်တက့အလိၤအံၤန့ၣ်နီၤ ဘၣ်တၢ်ဆွဲဃာ် ဘၣ်တၢ်ကွဲးဃာ်ဒီး ဘီသိၣ်ခိၣ်သၣ်ဃံအဂီၤန့ၣ်လီၤ. လံာ်တက့အံၤန့ၣ် မ့ၢ်ဝဲဒၣ်လံာ်တက့လၢဘၣ်တၢ်ဘိးဘၣ်သ့ၣ်ညါ ဘိးဘၣ်ရၤလီၤဝဲဒၣ်တၢ်ကစီၣ်ယါဒီးနီၤ. လၢလံာ်တက့ပူၤအံၤန့ၣ် ကွဲးလီၤဝဲဒၣ်လၢ လၢကစၢၢ်ယိမၢ်အလီၢ်ခံတကပၤန့ၣ်နီၤ, ဘီသိၣ်သူၣ်ဂဲၤဝဲဒၣ်ဖဲန့ၣ်တဒု, အဃိသတးဒီးပလိၣ်ဘၣ်ပှၤလၢ ကဖီၣ်န့ၢ်ပှၤဘီသိၣ်တဒုအံၤဒီး ကခးသံန့ၢ်ပှၤဘီသိၣ်တဒုအံၤလီၤ. ပှၤလၢမၤသံဘီသိၣ်တဒုအံၤ မ့ၢ်န့ၢ်တဂၤဂၤန့ၣ်, ပှၤလၢဟးက့ၤကၠီၤဘီသိၣ်တဒုအံၤအခိၣ်သၣ်ဃံ မ့ၢ်န့ၢ်တဂၤဂၤန့ၣ်, ပကဟ့ၣ်အီၤခိၣ်ဖးတၢ်ဟ့ၣ် စ့ 50 န့ၣ်လီၤ. မုဆိုးတံၤတီကၠီၤန့ၣ်နီၤ ဖးကွၢ်ဝဲဒၣ်လံာ်လၢ ဘၣ်တၢ်ကွဲးလီၤသးသ့ၣ်တဖၣ်အံၤဝံၤဘျီဒုန့ၣ်, ကွၢ်ထံကွၢ်ဆးက့ၤဝဲဒၣ် ကီၢ်လၤဝါသုးခိၣ်တဂၤအံၤန့ၣ်လီၤ. မ့မ့ၢ်လၢကီၢ်လၤဝါသုးခိၣ်ဟီဒုန့ၣ် တဲဝဲဒၣ်မုဆိုးတံၤတီကၠီၤလၢ နဂ့ၢ်နကျိၤနကစီၣ်ဒုး ပနၢ်ဟူဖးယံာ်လံ. အခါအံၤဟီဒုဒီး ပထံၣ်လၢနကစၢ်လံ. အဃိသတးန့ၣ် ဆၢကတီၢ်တုၤဝဲဒၣ်လၢနကဘၣ်ထုးထီၣ် နစိနကမီၤ နမုဆိုးအတၢ်လဲၤခီဖျိ တၢ်သ့တၢ်ဘၣ်သ့ၣ်တဖၣ်လံ. ဘျီဒုန့ၣ် ပထုးထီၣ်ဃာ်ဝဲဒၣ်ပှၤလၢမၤသံဘီသိၣ်တဒုအံၤ မ့ၢ်န့ၢ်တဂၤဂၤန့ၣ် ပကဟ့ၣ်လီၤအီၤတၢ်ဟ့ၣ်ခိၣ်ဖး 50 တမ့ၢ်ဧါ. စ့ 50 အံၤဒုးဆိကမိၣ် လၢနဂီၢ်ဒုးတမ့ၢ်တၢ်စှၤဘၣ်ပၠးလဲၣ်နီၤ. မ့မ့ၢ်လၢတံၤတီကၠီၤဟီဒုန့ၣ် ကွံာ်လီၤဝဲဒၣ် လံာ်တဘ့ၣ်အံၤလၢစပွဲခိၣ်လိၤဝံၤဘျီဒုန့ၣ် တဲထီၣ်ဝဲဒၣ်လၢ ကီၢ်လၤဝါသုးခိၣ်ဧၢ, စ့ 50 လၢနသုကဟ့ၣ်ခိၣ်ဖးအံၤန့ၣ် အရ့တဒိၣ်လၢယဂီၢ်ဘၣ်. တၢ်အရ့ဒိၣ်လၢယဂီၢ်ဟီဒုန့ၣ် ယအဲၣ်ဒိးတဲလၢ ဘီသိၣ်တဒုအံၤအဃိန့ၣ် ယတအဲၣ်ဒိးလၢပှၤသံအါထီၣ်လၢၤဘၣ်. အဝဲန့ၣ်မ့ၢ်တၢ်ရ့ဒိၣ်လၢယဂီၢ်လီၤ. ကီၢ်လၤဝါသုးခိၣ်နၢ်ဟူဝဲဒၣ် တံၤတီကၠီၤတၢ်တဲက့ၤအီၤဒ်အံၤဘျီဒုန့ၣ်နီၤ, ကီၢ်လၤဝါသုးခိၣ်တဂၤအံၤ ကျၢၢ်ကျးလီၤဝဲဒၣ်အခိၣ်မဲာ်မဲာ်န့ၣ်လီၤ. ကီၢ်လၤဝါသုးခိၣ်တဂၤအံၤ တဲက့ၤဝဲဒၣ်မုဆိုးတံၤတီကၠီၤလၢ ဂ့ၤလံ, ဂ့ၤလံ, မုဆိုးတံၤတီကၠီၤ, ယဆၢဂ့ၤဆၢဝါနၤလၢ နကမၤန့ၢ်ဒၣ်ဝဲ, နကမၤနၢၤဒၣ်ဝဲဘီသိၣ်တဒုအံၤ. Good luck, မုဆိုးတံၤတီကၠီၤ. ကီၢ်လၤဝါသုးခိၣ်အံၤန့ၣ်နီၤ တဲက့ၤဝဲဒၣ် မုဆိုးတံၤတီကၠီၤဒ်န့ၣ်န့ၣ်လီၤ. ကီၢ်လၤဝါသုးခိၣ်တဂၤအံၤတဲဒ်န့ၣ်ဝံၤဘျီဒုန့ၣ် ကွဲးလီၤဝဲဒၣ်လံာ်တဘ့ၣ်န့ၣ်လီၤ. လံာ်တဘ့ၣ်လၢအကွဲးဝဲဒၣ်အံၤန့ၣ် ဟ့ၣ်လီၤဝဲဒၣ်လၢကၠီကိးအ့န့ၣ်လီၤ. မ့မ့ၢ်လၢကၠီကိးအ့ဟီဒုန့ၣ် ဟံးန့ၢ်ဝဲဒၣ်လံာ်တက့အံၤဒီး ကိးထီၣ်ဝဲဒၣ်တံၤတီကၠီၤဒီး ဟးထီၣ်ကွံာ်ဝဲဒၣ်လၢ ကီၢ်လၤဝါသုးခိၣ်တဂၤအံၤအရူပူၤန့ၣ်လီၤ. ကၠီကိးအ့န့ၣ် ကွၢ်ဃီၤဒၣ်လၢ မုဆိုးတံၤတီကၠီၤအိၣ်ဒီး တဲထီၣ်ဝဲဒၣ်လၢ မုဆိုးတံၤတီကၠီၤဧၢ, တၢ်ဂ့ၢ်ဝဲအရ့ဒိၣ်မးအဃိသတးဒီး ဘၣ်ဒီးပကဘၣ်ဟးထီၣ် ပကဘၣ်စးထီၣ်လဲၤတၢ်တနၤညါအံၤလီၤ. မုဆိုးတံၤတီကၠီၤဧၢ, ယကတဲနၤ, နဘၣ်လဲၤကၠီၤလံာ်တဘ့ၣ်အံၤ, မ့ၢ်ဘျီဒုန့ၣ် နကဘၣ်လဲၤဒိးတကး, နလဲၤမ့ၢ်တုၤလၢတၢ်လီၢ်တပဲၢ်ပၢ်န့ၣ်ဘျီဒုန့ၣ် နကတိၤဒီးကီၢ်လၤဝါသုးခိၣ်ဖိတဂၤဖဲန့ၣ် ဘျီဒုန့ၣ် ဟ့ၣ်လီၤလံာ်က့တဘ့ၣ်အံၤလၢကီၢ်လၤဝါသုးခိၣ်ဖိတဂၤအံၤအအိၣ်နီၤ. လၢကီၢ်လၤဝါသုးခိၣ်ဖးဒိၣ်အရူမဲာ်ညါအံၤန့ၣ်နီၤ, ကါဟဲအိၣ်ပတုာ်ဝဲဒၣ်တခိၣ်န့ၣ်လီၤ. အိၣ်တကၠိၢ်ဖိဘျီဒုန့ၣ်နီၤ ကီၤလၤသူတဂၤဟဲဟးထီၣ်ဝဲဒၣ်လၢ ရူအကပၤတၢ်သူၣ်ထီၣ်တဖျၢၣ်အပူၤဘျီဒုန့ၣ်နီၤ ကီၤလၤသူတဂၤအံၤလဲၤဒိးထီၣ်ဝဲဒၣ်ကါတခိၣ်အံၤန့ၣ်လီၤ. ဘျီဒုန့ၣ် ကီၤလၤသူတဂၤအံၤဝၢ်ဃီၤစုလၢတံတီကၠီၤအိၣ်ဒီး တံတီကၠီၤနၤအံၤသ့ၣ်န့ၣ်နီၤ ကရီကဒးလဲၤဒိးထီၣ်ဝဲဒၣ်ကါန့ၣ်လီၤ. တုၤလၢတံတီကၠီၤဒိးထီၣ်ကါဝံၤတထံၣ်ဃီန့ၣ်နီၤ ကါတခိၣ်အံၤန့ၣ် ဟးထီၣ်ဝဲဒၣ်ဖဲန့ၣ်တထံၣ်ဃီန့ၣ်လီၤ. မိၢ်စိတံတီကၠီၤတဂၤဘၣ်လဲၤဒိးဝဲဒၣ်ကါသီတနၤကျၢၤ, တုၤလၢမုၢ်ဝါထီၣ်မးဒီးနီၤ အဝဲသ့ၣ်လဲၤတုၤဝဲဒၣ်လၢ ပကိယိမးကစၢၢ်လၢမုၢ်နုာ်တကပၤအခီၣ်ထံးန့ၣ်လီၤ. ဖဲပကိယိမးခံလီၤတကပၤနီၤ လၢမုၢ်နုာ်တကပၤ ကစၢၢ်ခီၣ်ထံးအံၤန့ၣ်နီၤ ဘၣ်တၢ်သူၣ်ထီၣ်ဃာ်ဝဲဒၣ် တၢ်သူၣ်ထီၣ်ခံကထၢတဖျၢၣ်န့ၣ်လီၤ. တၢ်သူၣ်ထီၣ်ခံကထၢတဖျၢၣ်အံၤန့ၣ် ဘၣ်တၢ်တ့အီၤဒီးသ့ၣ်ပဟံၣ်လဲၤလဲၤလီၤယၤဒီးနီၤ, ဝံၤဘျီဒုန့ၣ် ဘၣ်တၢ်ဖှူဃာ်အီၤဒီးမနုၤလဲၣ် သိ ရေနံဆီ သိလၢအလွဲၢ်သူသ့ၣ်တဖၣ်န့ၣ်မ့ၢ်နီၤ, ဘၣ်တၢ်ဖှူထီၣ်ဃာ်အီၤဒီတဖျၢၣ်န့ၣ်လီၤ. လၢတၢ်သူၣ်ထီၣ်တဖျၢၣ် လၢတၢ်သူၣ်ထီၣ်ခံကထၢတဖျၢၣ်အပူၤအံၤန့ၣ်နီၤ ကီၤလၤဝါသုးခိၣ်အကဲဒၣ်သ့ၣ်ပှၢ်ခိၣ်ယၤဒီးနီၤ, ကီၤလၤဝါသုးခိၣ်ဖိသ့ၣ်ပှၢ်ခိၣ်အံၤန့ၣ်နီၤ ဆ့ၣ်နီၤဒီးပၢဝဲဒၣ်ဟီၣ်ကဝီၤသ့ၣ်ပှၢ်ဖဲတၢ်တခွ့ၣ်တခီၣ်န့ၣ်န့ၣ်လီၤ. မိၢ်စိတံတီကၠီၤစံၣ်လီၤလၢကါပူၤလီၤဒုန့ၣ် လဲၤနုာ်လီၤဝဲဒၣ်လၢ ရူတဖျၢၣ်အံၤပူၤန့ၣ်လီၤ. လီၤဒုန့ၣ် မိၢ်စိတံတီကၠီၤတဂၤထုးထီၣ်ဝဲဒၣ်လံာ်တဘ့ၣ်လၢကီၤလၤဝါသုးခိၣ်ကွဲးဃာ်အံၤန့ၣ်လီၤ. လီၤဒုန့ၣ် ဟ့ၣ်လီၤဝဲဒၣ်လၢ စရ့တဂၤအအိၣ်န့ၣ်လီၤ. စရ့တဂၤအံၤ လဲၤဟ့ၣ်လီၤဝဲဒၣ်လၢကီၤလၤဝါသ့ၣ်ပှၢ်အခိၣ်တဂၤအံၤအိၣ်ဘျီဒုဒီး အိၣ်တကၠိၢ်ဘျီဒုန့ၣ်နီၤ ကီၤလၤဝါသုးခိၣ်ဘၣ်ဃးလၢသ့ၣ်ပှၢ်အပၢသ့ၣ်ပှၢ်တဂၤအံၤန့ၣ် မၢလီၤဒီးကိးထီၣ်ဝဲဒၣ် မိၢ်စိအတံတီကၠီၤတဘျီဃီန့ၣ်လီၤ. ကီၤလၤဝါသ့ၣ်ပှၢ်ခိၣ်တဂၤအံၤန့ၣ်နီၤ ဖးလီၤဝဲဒၣ် ကီၤလၤဝါသုးခိၣ်ဖးဒိၣ်အတၢ်ကွဲးအလံာ်ပရၢတဘ့ၣ်အံၤဘျီဒုန့ၣ် နံၤကမှံထီၣ်ဒီးတဲထီၣ်ဝဲဒၣ်လၢ တၢ်လီၢ်ဃၢၤ ယသုးခိၣ်ဖးဒိၣ် ကွဲးပတြၢၤနဂ့ၢ်နကျိၤ ဃးဃ့ညါမုၢ်. လီၤဒုန့ၣ်နီၤ ကီၤလၤဝါသ့ၣ်ပှၢ်ခိၣ်တဂၤအံၤ ကွၢ်ထံကွၢ်ဆးဝဲဒၣ်မိၢ်စိတံတီကၠီၤအမဲာ်န့ၣ်လီၤ. လီၤဒုန့ၣ် ကီၤလၤဝါသ့ၣ်ပှၢ်ခိၣ်တဂၤအံၤ အဝဲဟံးထီၣ်ဝဲဒၣ်သံးပလီတကိးလၢစပွဲခိၣ်အလိၤဒီး ဘိလီၤဝဲဒၣ်သံးတကိးအံၤလၢထံခွးပူၤန့ၣ်လီၤ. ကီၤလၤဝါသုးခိၣ်သ့ၣ်ပှၢ်ခိၣ်တဂၤအံၤန့ၣ်နီၤ ဘိလီၤဝဲဒၣ်သံးလၢထံခွးပူၤဘျီဒုဒီး စံးဝဲဒၣ်မိၢ်စိတံတီကၠီၤလၢ နကအီက့ဧါ မိၢ်စိတံတီကၠီၤ. မ့မ့ၢ်လၢမိၢ်စိတံတီကၠီၤဒုန့ၣ် တဲဆၢက့ၤအီၤလၢ ယတအီဘၣ်, ယအီတသ့ဘၣ်. မ့မ့ၢ်လၢသ့ၣ်ပှၢ်ခိၣ် ကီၤလၤဝါသ့ၣ်ပှၢ်ခိၣ်တဂၤအံၤဟီဒုန့ၣ် ကျၢၢ်ကျးလီၤအခိၣ်ဒီး အီထီၣ်ဝဲဒၣ်သံးတခွးလၢအဘိလီၤဝဲဒၣ်လၢထံခွးပူၤအံၤ တထံၣ်ဃီကျူၤကျးန့ၣ်လီၤ. ကီၤလၤဝါသုးခိၣ်သ့ၣ်ပှၢ်ခိၣ်တဂၤအံၤန့ၣ်နီၤ တဲထီၣ်ဝဲဒၣ်လၢ ဖဲဟီၣ်ကဝီၤတခွ့ၣ်တခီၣ်အံၤန့ၣ် မိၢ်စိအမံၤလၢထွန်းတောက် မိၢ်စိတဂၤအံၤန့ၣ် တမ့ၢ်မိၢ်စိကလီကလီက့ဘၣ်. အီၤနၤအံၤသ့ၣ်န့ၣ် အဝဲဘၣ်သံဝဲဒၣ်လၢဘီသိၣ်တဒုအံၤအဃိလီၤ. အဃိသတးန့ၣ် မိၢ်စိတံတီကၠီၤဧၢ, ယအဲၣ်ဒိးဟ့ၣ်ပလီၢ်နၤလၢ ဘီသိၣ်တဒုအံၤန့ၣ် တမ့ၢ်ဘီသိၣ်ကလီကလီ, ဘီသိၣ်ယိယိဖိ, ဘီသိၣ်မုၢ်ဆ့ၣ်မုၢ်ဂီၤ, ဒ်သိးဒီးဘီသိၣ်အဂုၤအဂၤဘၣ်. မိၢ်စိတံတီကၠီၤဟီဒုန့ၣ် က့ၤတဲက့ၤဝဲဒၣ် ကီၤလၤဝါသ့ၣ်ပှၢ်ခိၣ်တဂၤအံၤလၢ တၢ်လၢမိၢ်စိထွန်းတောက်န့ၣ် ယသ့ၣ်ညါအီၤလီၤ. လၢအပူၤကွံာ်လၢညါခါန့ၣ် အဝဲဒၣ်ယၤ ပဟးဃုခးအီၣ်ဘၣ်တၢ်ဒ်သိးသိးလီၤ. ပမၤသကိးဘၣ်တၢ်လီၤ. အီၤ, မ့ၢ်ဧါ, မ့ၢ်ကၢ်န့ၣ်ဂ့ၤလံမိၢ်စိတံတီကၠီၤ, ယကဆှၢဃီၤနၤလၢတၢ်ထုးထီၣ်သ့ၣ် သ့ၣ်စဲးသ့ၣ်အလီၢ်ယၤဒီး ဖဲန့ၣ်န့ၣ် နကဘၣ်ပာ်ဖှိၣ်ထီၣ်နသးဒီးပှၤလၢအအဲၣ်ဒိးခးဘီသိၣ်အိၣ်တနီၤက့ၤ, ဒီးနသုကွၢ်မၤသကိးဘျီဒုဒီး နသုကဘၣ်ဂုာ်ကျဲးစၢး မၤသံဘီသိၣ်တဒုအံၤလၢအချ့လီၤ. ကီၤလၤဝါသ့ၣ်ပှၢ်အခိၣ်တဂၤအံၤနီၤ, ဟးဆှၢဝဲဒၣ်တံတီကၠီၤလၢ သ့ၣ်ပှၢ်တၢ်ထုးထီၣ်သ့ၣ်အလီၢ်သ့ၣ်တဖၣ်န့ၣ်လီၤ. မ့မ့ၢ်လၢကျဲဟီဒုန့ၣ်နီၤ အိၣ်ဝဲဒၣ်ထဲတၢ်လူၢ်တၢ်တြီၤကစၢၢ်ကလိလဲၤလဲၤန့ၣ်လီၤ. ကီၤလၤဝါသ့ၣ်ပှၢ်ခိၣ်ဒီးမိၢ်စိတံတီကၠီၤအံၤန့ၣ်နီၤ အဝဲသ့ၣ်လဲၤဒိးဝဲဒၣ်ဒီးလ့ၣ်တခိၣ်ဒီး လဲၤတုၤဝဲဒၣ်လၢတၢ်ထုးထီၣ်သ့ၣ်အစခန်းမ့ၢ်နီၤ, တၢ်ထုးထီၣ်သ့ၣ်အစခန်းအလီၢ်ခံတကပၤန့ၣ်နီၤ အိၣ်ဝဲဒၣ်ဒီးပှၤတ့ထီၣ်ဃာ်ဝဲဒၣ်ဒဲဖိကၠီၣ်ဖိကၠီသး ပှၤမံအိၣ်ဘှံးအိၣ်သါအလီၢ်န့ၣ်လီၤနီၤ. ဒီးအဝဲသ့ၣ်ခံဂၤအံၤန့ၣ် လဲၤဝဲဒၣ်လၢဒဲဖိကၠီၣ်လၢ ပှၤအိၣ်ဘှံးအိၣ်သါ ပှၤဖံးတၢ်မၤတၢ်ဖိသ့ၣ်တဖၣ် အိၣ်ဘှံးအိၣ်သါအလီၢ်အံၤန့ၣ်လီၤ. ဖဲန့ၣ်အဆၢကတီၢ်န့ၣ်နီၤ ဘၣ်ဒီးပှၤသဝီဖိပှၤအိၣ်ဖဲန့ၣ်တဂၤအံၤနီၤ ခိးသဂၢၢ်ဝဲဒၣ်ဒီး ခိးကွၢ်လၢ်လီၤဝဲဒၣ် မိၤဆိတံတီကၠီၤဒီး ကိၤလၤဝါသ့ၣ်ပှၢ်အခိၣ်တဂၤအံၤန့ၣ်လီၤ. ပှၤသဝီဖိတဂၤအံၤန့ၣ် စံးဝဲဒၣ်တံတီကၠီၤလၢ နၤန့ၣ်မတဂၤလဲၣ်သရၣ်ဧၢ. မ့မ့ၢ်လၢတံတီကၠီၤဟီဒုန့ၣ် က့ၤစံးဆၢက့ၤဝဲဒၣ်ပှၤသဝီဖိတဂၤအံၤလၢ ယၤန့ၣ်ယမံၤလၢ မိၤဆိတံတီကၠီၤလီၤ. ယအိၣ်ဟဲလၢပကိယိမးအကစၢၢ်မုၢ်ထီၣ်တကပၤလီၤ. အီ, မ့ၢ်ဧါ, တၢ်လီၢ်ဃၢၤမိၤဆိဖးဒိၣ်ဒီး, ဟဲဆ့ၣ်နီၤလၢအံၤ. လၢတၢ်သူၣ်ထီၣ်ဒဲဖိကၠီၣ်သ့ၣ်တဖၣ်အံၤအမဲာ်ညါန့ၣ်နီၤ, ပှၤဖံးတၢ်မၤတၢ်ဖိတနီၤန့ၣ် ဆ့ၣ်နီၤအိၣ်ဖှိၣ်ဝဲဒၣ်ဖဲန့ၣ်န့ၣ်လီၤ. အတံတီကၠီၤနာ်က့ၤသ့ၣ်န့ၣ် လဲၤဂဲၤဆၢထၢၣ်ဝဲဒၣ်ဖဲပှၤသ့ၣ်တဖၣ်အံၤအကျါန့ၣ်လီၤ. ဖဲန့ၣ်ဆၢကတီၢ်ပှၤသဝီဖိဖဲန့ၣ်တဂၤန့ၣ် တဲထီၣ်ဝဲဒၣ်လၢ ယၤအံၤယမံၤလၢကိးမၠိလီၤ. ယကဟးဒုးနဲၣ်နၤကျဲဖဲဟီၣ်ကဝီၤတပဲၢ်တပၢ်အံၤ. မ့မ့ၢ်ပှၤဆ့ၣ်နီၤလၢအံၤတဂၤဟီဒုန့ၣ် အမံၤလၢအဖဲလီၤ. အဝဲဟီဒုန့ၣ် ကိၤလၤဝါသုးခိၣ်ဖးဒိၣ်သ့ၣ်တဖၣ်ဃုထၢထီၣ်အီၤ ပာ်အီၤလၢမိၤဆိလီၤ. ကိၤလၤဝါသ့ၣ်ပှၢ်အခိၣ် ကိၤလၤဝါသုးခိၣ်သ့ၣ်တဖၣ်အမိၤဆိယၤဒီး ပှၤမံၤလၢအပၢ်တဂၤအံၤန့ၣ် မ့ၢ်ဝဲဒၣ်ကီၤလၤသူတဂၤန့ၣ်လီၤ. ပှၤမံၤလၢအဖဲတဂၤအံၤနီၤ အဖံးအညၣ်သ့ၣ်တဖၣ်န့ၣ် ဖျါဝဲဒၣ်တီၤထါကလာ်န့ၣ်လီၤ. အိၣ်ဒီးအညၣ်တလိၣ်တလိၣ်ဘျီဒုန့ၣ် နီၤဆူၣ်ခၣ်ပှၤခိၣ်သၣ်ဃံဆူၣ်သ့ၣ်တဖၣ်န့ၣ် က့ၣ်ကူဘံဘူကၠီၤသၢဝဲဒၣ်န့ၣ်လီၤ. ကီၤလၤသူအဖဲတဂၤအံၤ ဟဲသုးဘူးဃီၤအသးလၢမိၤဆိတံတီကၠီၤအိၣ်ဒီး ယိၤဃီၤဝဲဒၣ်အစုလၢမိၤဆိတံတီကၠီၤအိၣ်န့ၣ်လီၤ. မ့မ့ၢ်လၢမိၤဆိတံတီကၠီၤဟီဒုန့ၣ် တယိၤဃီၤအစုဒီးတနိးစဲးဆၢက့ၤဝဲဒၣ် အဖဲဘၣ်အဃိသတးဒီး အဖဲတဂၤလၢပှၤအါအကျါန့ၣ်နီၤ လီၤဂာ်ဒ်သိးဒီး အမဲာ်ဆှးနါဆှးဝဲဒၣ်တစဲးဖိန့ၣ်လီၤ. ဖဲန့ၣ်နီၤ ကီၤလၤသူအဖဲတဂၤအံၤ အဝဲတဲပၠးလီၤအမံၤလၢ မိၤဆိတံတီကၠီၤန့ၣ်လီၤ. ပှၤကိးယမံၤလၢအဖဲလီၤ. ယတၢ်မၤဟီဒုန့ၣ် ကဲဝဲဒၣ် ကီၤလၤဝါအပလံးယၤဒီး ဘၣ်ဆၣ်သနာ်က့ပှၤသ့ၣ်ညါယၤအါလၢယကဲမိၤဆိလီၤ. ယတၢ်မၤအခိၣ်သ့ၣ်ဟီဒုန့ၣ် လၢဟီၣ်ကဝီၤပူၤ လၢကစၢၢ်ကလိကျါ တၢ်ဖိတၢ်လံၤ မ့ၢ်သူၣ်ဂဲၤဖးကျူ အၢအၢသီသီမ့ၢ်အိၣ်န့ၣ်ဟီဒုန့ၣ် ယဘၣ်ဟးမၤဝံၤမၤတဲာ် ယဘၣ်ဟးစ့ကွံာ်မး. အဝဲန့ၣ်မ့ၢ်ယမူဒါအခိၣ်သ့ၣ်လီၤ. အပၢ်တဂၤ အမဲာ်ဆဲးလီၤအသး အဒုးသ့ၣ်ညါလီၤအသးဒီး မိၤဆိတံတီကၠီၤဒီးနီၤ မၤသးအဲၣ်ဒိးတဲအိၣ်လီၤအမဲာ်တစဲးဖိန့ၣ်လီၤ. မ့မ့ၢ်လၢမိၤဆိတံတီကၠီၤဟီဒုန့ၣ် ကွၢ်ဝဲဒၣ်အဖဲမဲာ်သၣ်တထံၣ်ဒီး ယၤအံၤယမံၤလၢတီကၠီၤလီၤ. ယတၢ်မၤဟီဒုန့ၣ် မိၤဆိတၢ်ဖံးတၢ်မၤ. မိၤဆိတံတီကၠီၤတဂၤ တဲဝဲဒၣ်တဲာ်တဲာ်ဖျုးဖျုးဒ်န့ၣ်န့ၣ်လီၤ. မ့မ့ၢ်လၢအဖဲဟီဒုန့ၣ် ကွၢ်ထံကွၢ်ဆးဝဲဒၣ်မိၤဆိတံတီကၠီၤ အကျိလၢအဝံဃာ်လၢအဖံဘၣ်ခိၣ်လိၤတခိၣ်အံၤန့ၣ်လီၤ. မ့ၢ်ဘျီဒုန့ၣ် အဖဲန့ၣ်တဲထီၣ်ဝဲဒၣ်လၢ မ့ၢ်ကၢ်န့ၣ် မိၤဆိတံတီကၠီၤဧၢ, နၤအံၤနဃုအီၣ်တၢ်မံၤလၤ နဃုခးအီၣ်တၢ်မံၤလၤဒီး နကျိတခိၣ်အံၤလီၤဧါ. မ့မ့ၢ်လၢမိၤဆိတံတီကၠီၤဟီဒုန့ၣ် မ့ၢ်လီၤ. ယဃုခးအီၣ်တၢ်မံၤလၤဒီးယကျိတခိၣ်အံၤလီၤ. ဘၣ်မနုၤဒ်လဲၣ်. မ့မ့ၢ်လၢအဖဲဟီဒုန့ၣ် က့ၤတဲက့ၤဝဲဒၣ်မိၤဆိတံတီကၠီၤလၢ နကျိတခိၣ်အံၤလၢအပူၤကွံာ်နံၣ် 100 ခါလံဧါ, ဘၣ်တၢ်သူအီၤ ဘၣ်တၢ်ထုးထီၣ်အီၤန့ၣ် အဒံးအီၤတကဲလံဧါနတၢ်အံၤ. ခီပညီန့ၣ် အမိၢ်အါယိာ်ယၤဒီးနီၤ အမုၢ်နံၤမုၢ်သီလၢာ်တကဲလံဘၣ်ယၤဒီး ကျိလၢပျၢၤလၢကစၢၤလံၤလံၤလံယၤဒီးနီၤ အဖဲန့ၣ် အဲၣ်ဒိးတဲဝဲဒၣ်မိၤဆိတံတီကၠီၤဒ်န့ၣ်န့ၣ်လီၤ. ဘျီဒုန့ၣ် တဲကဒီးဝဲဒၣ်တံတီကၠီၤလၢ မ့ၢ်နဃုခးအီၣ်က့ၤတၢ်မံၤလၤဒီး နကျိတခိၣ်အံၤဒ်လဲၣ်နီၤ, ကဲထီၣ်တၢ်လီၤတိၢ်လီၤဆီလၢ ယဂီၢ်ဖးဒိၣ်ညါယၤဒီးနီၤ အဖဲန့ၣ် တဲကဒီးဝဲဒၣ်တံတီကၠီၤဒ်န့ၣ်န့ၣ်လီၤ. အဖဲန့ၣ်နီၤ လီၤဂာ်ကၢ်သိးဒီး အဲၣ်ဒိးတဲဆဲးအဲးတဲဆဲးခွဲးဝဲဒၣ် မိၤဆိအတံတီကၠီၤန့ၣ်လီၤ. မိၤဆိတံတီကၠီၤနၤအံၤသ့ၣ်န့ၣ် ပာ်သူၣ်ပာ်သးဝဲဒၣ်ဒီး သ့ၣ်ညါဝဲဒၣ်လၢ အဖဲန့ၣ်နီၤ အဲၣ်ဒိးတဲဆဲးအဲးတဲဆဲးခွဲးအီၤဒီး အဲၣ်ဒိးစၢကွၢ်အီၤန့ၣ်လီၤ. အဃိသတးဒီး မိၤဆိတံတီကၠီၤနၤအံၤသ့ၣ်န့ၣ်နီၤ ကရီကဒးဃဲၣ်လီၤဝဲဒၣ်အကျိလၢအဖံဘၣ်ခိၣ်အလိၤန့ၣ်လီၤ. တံတီကၠီၤန့ၣ် အဃဲၣ်လီၤအကျိဝံၤဘျီဒုန့ၣ် ကၠီၤဃာ်ဝဲဒၣ်အကျိလၢအစုလိၤဒီး တဲထီၣ်ဝဲဒၣ်လၢ ကျိတခိၣ်လၢယသူအီၤ ကျိတခိၣ်လၢယလူၤအီၣ်တၢ်မံၤလၤအံၤန့ၣ် လၢယဖုယဖံကၠိၤလၢစီၤပၤကၠိၤခါလံ, ဘၣ်တၢ်ထုးဒီးဘၣ်တၢ်သူအီၤန့ၣ်, ယဃုခးအီၣ်တၢ်မံၤလၤဒီးယကျိတခိၣ်အံၤန့ၣ် ယန့ၢ်အီၣ်တၢ်မံၤလၤတစှၤလံဘၣ်. မ့မ့ၢ်လၢအဖးဟီဒုန့ၣ် ကျၢၢ်ကျးလီၤအခိၣ်ဒီး တဲက့ၤဝဲဒၣ်လၢ အဃိသတးန့ၣ်ဧါသၢ, နကျိတခိၣ်အံၤတၢ် လီၢ်လံၤဖီဃးတကဲတကီလံဒီးတၢ်. အဖးတဂၤ လဲၤနုာ်လီၤဝဲဒၣ်လၢ ဒဲဖိကၠီၣ်တဖျၢၣ်အပူၤဘျီဒုန့ၣ် ဖီၣ်ထီၣ်ဝဲဒၣ်ကျိတခိၣ်ဒီးဟးက့ၤဃီၤဝဲဒၣ်လၢမိၤစိတံတီကၠီၤအအိၣ်န့ၣ်လီၤ. ဘျီဒုန့ၣ် ကွၢ်ဃီၤဝဲဒၣ်မိၤစိတံတီကၠီၤအမဲာ်ဒီး တဲထီၣ်ဝဲဒၣ်လၢ ကျိတခိၣ်အံၤဟီဒုန့ၣ် ကဲယကျိလီၤ. တၢ်ဝဲအံၤန့ၣ် ဘၣ်တၢ်ထုးထီၣ်အီၤလၢ England အကီၢ်. ကျိဝဲအံၤန့ၣ် အကဲဝဲဒၣ် Henry Leper အကျိယၤဒီး တၢ်မံၤလၤမ့ၢ်အိၣ်လၢအဂၤ 300 400 နာ်က့ၤသ့ၣ်န့ၣ် နခးကၠိအီၤတုၤ. ကျိတခါအံၤ နမ့ၢ်အဲၣ်ဒိးန့ၢ်ဟီဒုန့ၣ် ယကဃ့န့ၢ်နၤလၢကိၤလၤဝါသုးခိၣ်သ့ၣ်တဖၣ်အအိၣ်ယၤဒီး မ့မ့ၢ်လၢတံတီကၠီၤဟီဒုန့ၣ် တဲက့ၤဝဲဒၣ်အဖးလၢ ဟၢ တလိၣ်ဘၣ်, လၢယကစၢ်ကျိန့ၣ် အဆင်ပြေလံ. မ့မ့ၢ်လၢအဖးဟီဒုန့ၣ် တဲထီၣ်ကဒီးဝဲဒၣ်လၢ အၢယၤဒီးမိၤစိတံတီကၠီၤဧၢ, လၢညါခါဒုန့ၣ် အဆင်ကပြေလီၤ. ဘၣ်ဆၣ်သနာ်က့အခါအံၤဒီးဘီသိၣ်တဒုအံၤမး ဒီးနကျိတခိၣ်အံၤ မ့ၢ်အဆင်ကပြေက့ဧါဒၣ်န့ၣ်. ယကွၢ်နကျိတခိၣ်အံၤ အဂၤ 100 မးန့ၣ် မ့ၢ်နခးတၢ်ကဘၣ်က့ဧါ. ယကွၢ်ဒုးဘၣ်သ့ၣ်သ့ၣ် ထဲအဂၤ 100 မးန့ၣ် နခးတၢ်တဘၣ်ဘၣ်ပၠးလဲၣ်ဒၣ်န့ၣ်. အဖးတဂၤနီၤ ပှဲၤဒီးတၢ်တံၢ်ဆံးဝဲဒၣ် မိၤစိတံတီကၠီၤအကျိတခိၣ်အံၤဒီး တဲထီၣ်ဝဲဒၣ်ဒ်န့ၣ်န့ၣ်လီၤ. မ့မ့ၢ်လၢမိၤစိတံတီကၠီၤဟီဒုန့ၣ် ကရီကဒးဃဲၣ်လီၤဝဲဒၣ်အကျိဒီး ဆွံလီၤဝဲဒၣ်ဘျါအ့ၣ်လၢအကျိအပျီပူၤန့ၣ်လီၤ. တုၤလၢမိၤစိတံတီကၠီၤဆွံလီၤဝဲဒၣ်ဘျါအ့ၣ်သ့ၣ်မနုၤသ့ၣ် လိၤချံသ့ၣ်မနုၤသ့ၣ်ဝံၤဘျီဒုန့ၣ် ကွၢ်ဃီၤဒၣ်လၢ ပှၤမံၤလၢကိးမၠိတဂၤအိၣ်ဒီး တဲထီၣ်ဝဲဒၣ်လၢ ကိးမၠိဧၢ, အဂၤ 100 န့ၣ် ကအိၣ်ဘၢၣ်စၢၤထဲလဲၣ်ညါလဲၣ်. မ့မ့ၢ်လၢပှၤသဝီဖိအမံၤလၢ ကိးမၠိတဂၤအံၤဟီဒုန့ၣ်နီၤ ပှၤနဲၣ်ကျဲတဂၤအံၤဟီဒုန့ၣ် တဲဆၢက့ၤဝဲဒၣ် မိၤစိတံတီကၠီၤလၢ အဂၤ 100 ဒုးဘၣ်ဒီးကအိၣ်လူန့ၣ် လၢန့ၣ်သ့ၣ်ခိၣ်ဆၢၣ်တလိၣ်န့ၣ်လီၤ. အဘၢၣ်စၢၤကအိၣ်ထဲန့ၣ်. မ့မ့ၢ်လၢမိၤစိတံတီကၠီၤဟီဒုန့ၣ် တဲထီၣ်က့ၤဝဲဒၣ်လၢ ကဲ မ့ၢ်ဒ်န့ၣ်ဝံသးစူၤလီၤ ကၠီကိးမၠိဧၢ, ဟံးန့ၢ်ပလီခီလီလီတဖျၢၣ်ဘျီဒုန့ၣ် နတဲလၢသ့ၣ်ခိၣ်ဆၢၣ်တဖျၢၣ်န့ၣ် အဘၢၣ်စၢၤဒီးပအိၣ်အံၤန့ၣ် ကအိၣ်အဂၤ 100 မ့ၢ်ဧါ. လဲၤပာ်ထီၣ်ပလီခီလီလီဖဲန့ၣ်တဖျၢၣ်ဝံသးစူၤ. အဖးတဲဝဲဒၣ်လၢယကျိတခိၣ်အံၤ အဂၤ 100 အဘၢၣ်စၢၤန့ၣ် မ့ၢ်ခးတၢ်ကဘၣ်က့ဧါန့ၣ် ယကခးပၠးအီၤနီတထံၣ်ဧါ. မ့မ့ၢ်လၢအဖးဟီဒုန့ၣ် ဆဲးက့ၤထီၣ်ဝဲဒၣ်အမဲာ်တထံၣ်န့ၣ်လီၤ. မ့မ့ၢ်လၢပှၤသဝီဖိကိးမၠိဟီဒုန့ၣ် ဟံးန့ၢ်ဝဲဒၣ်ပလီခီလီလီတဖျၢၣ်ဒီး လဲၤပာ်ထီၣ်ဝဲဒၣ်လၢသ့ၣ်ခိၣ်ဆၢၣ်တဖျၢၣ်အလိၤန့ၣ်လီၤ. မ့မ့ၢ်လၢအတံတီကၠီၤဟီဒုန့ၣ် ပညိၣ်ဃီၤဝဲဒၣ်အကျိတခိၣ်အံၤလၢပလီတဖျၢၣ်အအိၣ်အံၤန့ၣ်လီၤ. ကျိတခိၣ်အံၤ တံတီကၠီၤတဂၤဖီၣ်ဝဲဒၣ်လၢအနီၢ်ဆံးခါလံၤလံၤလံၤ လၢအတၢ်အိၣ်မူပူၤအံၤန့ၣ် ပကတဲလၢအဒိၣ်ထီၣ်ဃုာ်ဒီးအကျိတခိၣ်အံၤလီၤအဃိသတးဒီး အဝဲသ့ၣ်ညါပာ်စၢၤဝဲဒၣ်အကျိတခိၣ်အံၤအဂ့ၢ်အကျိၤလၢာ်လံ. အဃိသတးန့ၣ် အဝဲပညိၣ်ဃီၤဝဲဒၣ်အကျိတခိၣ်အံၤခိၣ်ထီးလၢပလီအအိၣ်ဒီး အကျိခိၣ်ထီးန့ၣ် အဝဲဘီးထီၣ်ဃာ်ဝဲဒၣ်တစဲးဖိန့ၣ်လီၤ. မ့မ့ၢ်လၢအဖးဟီဒုန့ၣ် ထံၣ်ဒၣ်ဝဲအံၤဒီး တဲဝဲဒၣ်မိၤစိတံတီကၠီၤလၢ ဟၢ နကျိခိၣ်ထီးန့ၣ် အဘီးထီၣ်သးတစဲးဖိမုၢ်, နတၢ်န့ၣ် နခးပလီကဘၣ်က့ဧါ. အပၢ်အတၢ်သံကွၢ်သ့ၣ်တဖၣ်အံၤန့ၣ် မိၤစိအတံတီကၠီၤတစံးဆၢနီတဖျၢၣ်လၢၤဘၣ်ဒီး မိၤစိတံတီကၠီၤတဂၤ ခွဲးလီၤဝဲဒၣ်အကျိအမဲာ်ခွဲးန့ၣ်လီၤ. ကျိပိၢ်ထီၣ်တထံၣ်ဃီဒီး ဘျါအ့ၣ်အခုၣ်သ့ၣ်တဖၣ်န့ၣ် ခုၣ်လံလူထီၣ်ဝဲဒၣ်တထံၣ်ဒီး ပလီလၢအအိၣ်လၢအဂၤ 100 လၢသ့ၣ်ခိၣ်ဆၢၣ်အလိၤတဖျၢၣ်အံၤန့ၣ် သဲၣ်ဖးဝဲဒၣ်ခွါတထံၣ်ဃီန့ၣ်လီၤ. အဖးတဂၤကွၢ်ဒၣ်ဝဲအံၤဒီး ကဲထီၣ်တၢ်လီၤကမၢကမၣ်လၢအဂီၢ်, ကဲထီၣ်တၢ်လီၤဆီလၢအဂီၢ်ဒိၣ်မးန့ၣ်လီၤ. ဘျီဒုန့ၣ် အဖးတဂၤအံၤ ဂဲၤဆၢထၢၣ်ဒီးဒဲဝဲဒၣ်အစုန့ၣ်လီၤ. တၢ်လီၢ်ဃၢၤနၤအံၤ မ့ၢ်မိၤစိဖးဒိၣ်တဂၤလီၤမုၢ်. နၤအံၤ နခးကျိသ့ၣ်န့ၣ် ကဲထီၣ်တၢ်လီၤဆီတၢ်လီၤကမၢကမၣ်လၢယဂီၢ်ဒိၣ်မးလီၤ. မ့မ့ၢ်လၢတံတီကၠီၤဟီဒုန့ၣ် ဘီးဆၢထၢၣ်ဝဲဒၣ်အကျိဒီး တဲထီၣ်က့ၤဝဲဒၣ်လၢ တချုးလၢ England ထုးဒီး Henry ကျိလဲၤဖဲးသ့ၣ်တဖၣ်အံၤ တချုးအိၣ်ဒံးဘၣ်အခါန့ၣ် နဖုနဖံသ့ၣ်နၤအံၤသ့ၣ်န့ၣ် ဘၣ်သူကျိကၢ်သိးယကျိလီၤတမ့ၢ်ဧါ. လၢအတံတီကၠီၤအကျိအပျီအခိၣ်ထီအံၤန့ၣ်နီၤ, ဘျါအ့ၣ်အခုၣ်သ့ၣ်တဖၣ်အံၤ အခုၣ်မးတလီၤမၢ်ဒံးဘၣ်. ဘျါအ့ၣ်အခုၣ်သ့ၣ်တဖၣ်အံၤန့ၣ်နီၤ ဖျိးထီၣ်ဒံးဝဲဒၣ်လၢ အတံတီကၠီၤအကျိအပျီခိၣ်ထီဒံးန့ၣ်လီၤ. မ့မ့ၢ်လၢအဖးအံၤဟီဒုန့ၣ် မၢဝဲဒၣ်ကိးမၠိလဲၤပာ်လီၤန့ၢ်အီၤပလီ အဘၢၣ်စၢၤအယံၤဝဲဒၣ် အဂၤ 300 န့ၣ်လီၤ. ဝံၤဘျီဒုန့ၣ်နီၤ ကီၤလၤသူအဖးအံၤတဂၤအံၤ ဖီၣ်ထီၣ်ဝဲဒၣ် Henry Lightfoot ဒီး ပညိၣ်ဃီၤဝဲဒၣ်လၢပလီအဘၢၣ်စၢၤယံၤဒီးအီၤအဂၤ 300 ဝံၤဘျီဒုန့ၣ် ခွဲးလီၤဝဲဒၣ်အကျိမဲာ်ခွဲးတထံၣ်ဝံၤတထံၣ်န့ၣ်လီၤ. Henry Lightfoot တခိၣ်အံၤဟီဒုန့ၣ်နီၤ နခးမ့ၢ်ဝံၤတထံၣ်န့ၣ် နဘၣ်ဆဲထီၣ်က့ၤတထံၣ်ဘျီ နဘၣ်ဆွံလီၤက့ၤကျိချံလၢအသီတဖျၢၣ်ဝံၤမး နဘၣ်ခးတထံၣ်ဒီးန့ၣ်လီၤနီၤ. ဘၣ်ဆၣ်သနာ်က့ ကီၤလၤသူအဖးအံၤတဂၤအံၤနီၤ အဝဲခးပလီတထံၣ်ဘၣ်တထံၣ်န့ၣ် အဝဲထုးထီၣ်က့ၤဝဲဒၣ်လၢချ့တဒံးဘျီဒုန့ၣ် ဆွံလီၤက့ၤဝဲဒၣ်ကျိချံလၢအသီတဖျၢၣ်လၢချ့တဒံးဘျီဒုန့ၣ်နီၤ ခးဝဲဒၣ်ပလီသ့ၣ်တဖၣ်အံၤ တထံၣ်ဝံၤတထံၣ် တထံၣ်ဝံၤတထံၣ်န့ၣ်လီၤ. အဖးအံၤတဂၤ ပလီယဲၢ်ဖျၢၣ်ဒီးခးဝဲဒၣ်ကျိချံယဲၢ်တိၢ်ဒီး ပလီယဲၢ်ဖျၢၣ်လၢာ်အံၤန့ၣ် သဲဖးဝဲဒၣ်ကိးဖျၢၣ်ဒဲးန့ၣ်လီၤ. မုဆိုးတံတီကၠီၤတဂၤနီၤ တုၤလၢအဝဲထံၣ်ဝဲဒၣ် ကီၤလၤသူအဖးအံၤတဂၤခးကျိ အတၢ်သ့တၢ်ဘၣ်သ့ၣ်တဖၣ်အံၤဘျီဒုန့ၣ်နီၤ ပတြၢၤဝဲဒၣ်အဖးအံၤအတၢ်ခးကျိ အတၢ်သ့တၢ်ဘၣ်သ့ၣ်တဖၣ်အံၤန့ၣ်လီၤ. မုဆိုးတံတီကၠီၤန့ၣ် တုၤလၢအဖးအံၤခးကျိဝံၤဘျီဒုန့ၣ် တဲထီၣ်ဝဲဒၣ်လၢ ပှၤဖးဂ့ၤညါနၤ, တၢ်လီၢ်ဃၢၤနၤအံၤ နစုဖးဘျၢညါမုၢ်. မုဆိုးတံတီကၠီၤတဂၤ ပတြၢၤထီၣ်ဝဲဒၣ်အဖးအံၤအတၢ်ခးကျိအံၤန့ၣ်လီၤ. လၢခီၣ်ထံးခါဒု အဝဲသ့ၣ်ခံဂၤမၤသးဒ်သိးဒီး တၢ်ဘၣ်ဂံာ်ဂုာ် တၢ်တဲဆဲးအဲၣ်လီၤသးသ့ၣ်အိၣ်ထီၣ်ဘၣ်ဆၣ်သနာ်က့န့ၣ် မ့မ့ၢ်အခါအံၤဟီဒုန့ၣ် အဝဲသ့ၣ်ခံဂၤတဂၤဒီးတဂၤ ပှဲၤဒီးတၢ်ပာ်ကဲလိာ်သးန့ၣ်လီၤ. မုဆိုးသ့ၣ်ဧၢ, မၤစၢၤတထံၣ်. ပှၤသးစၢ်တဂၤဟဲစံၣ်ဃီၤလၢအဝဲသ့ၣ်အိၣ်ဒီး ပှၤသးစၢ်တဂၤအံၤ လီၤဘှံးလီၤတီၤဝဲဒၣ်ဒိၣ်မး, တုၤဒၣ်လဲာ်လၢကတဲတၢ်တထံၣ်ဃီမးန့ၣ် တဲတၢ်တထီၣ်ဘၣ်ဒီး ဘၣ်ဂုာ်ကျဲးစၢးကသါဒီးအိၣ်ဘှံးဝဲဒၣ်န့ၣ်လီၤ. မ့မ့ၢ်လၢသဝီကစၢ်အမံၤလၢကိးမၠိတဂၤအံၤဟီဒုန့ၣ် ဖီၣ်ထီၣ်ဝဲဒၣ်ပှၤသးစၢ်တဂၤအံၤဖံဘၣ်ခိၣ်ဒီး ဘၣ်မနုၤဒ်လဲၣ်, တဲဝဲတထံၣ်အီၤ ဘၣ်လဲၣ်. ဘီသိၣ်, ဘီသိၣ်တကျဲခီၣ်တဒုန့ၣ် အက့ၤတွံၢ်ကၠီၤပှၤကွၢ်ကျီၢ်ဖိတဂၤလံ. တုၤလၢအဝဲသ့ၣ်နၢ်ဟူတၢ်ဝဲအံၤဒီး တံတီကၠီၤဒီးအဖးအံၤခံဂၤ တဂၤဒီးတဂၤကွၢ်လီၤသးမဲာ်တဘျးန့ၣ်လီၤ. ဝံၤဘျီဒုဒီး အဝဲသ့ၣ်သၢဂၤအံၤန့ၣ် ကရီကဒါဒိးထီၣ်ဝဲဒၣ်ကသ့ၣ်ဒီး ဟးထီၣ်ကွံာ်ဝဲဒၣ်လၢ တၢ်ထုးထီၣ်သ့ၣ်လီၢ်သ့ၣ်စဲးယိၣ်အံၤန့ၣ်လီၤ. မံၤဒူအသဝီဒီး တၢ်ထုးထီၣ်သ့ၣ်အစခန်းသ့ၣ်စဲးယိၣ်အံၤန့ၣ် အဘၢၣ်စၢၤအိၣ်ဝဲဒၣ်တစဲးဖိန့ၣ်လီၤ. တၢ်လၢမံၤဒူသဝီတဖျၢၣ်အံၤန့ၣ် အိၣ်သူၣ်လီၤအသးလၢ ယိမးကစၢၢ်မုၢ်နုာ်တကပၤ အခီၣ်ထံးအံၤန့ၣ်လီၤ. မုဆိုးတံတီကၠီၤဒီးအဖးအံၤဒီးကိးမၠိအဝဲသ့ၣ်သၢဂၤအံၤန့ၣ် ဒိးထီၣ်ဝဲဒၣ်ကသ့ၣ်ဒီး ဟးက့ၤပိာ်ထီၣ်ဝဲဒၣ် ပှၢ်ကျါကျဲဖိတဘိအံၤအတၢ်န့ၣ်လီၤ. ဒီးအဝဲသ့ၣ်ဟးက့ၤဒၣ်အံၤန့ၣ် အဘၢၣ်စၢၤကအိၣ်ဝဲဒၣ်ဖဲတနၣ်ရံၣ်တခီဘျဲၣ်ဘျဲၣ်န့ၣ် အဝဲသ့ၣ်က့ၤတုၤဝဲဒၣ်လၢမံၤဒူအသဝီန့ၣ်လီၤ. ပှၤသဝီဖိလၢမံၤဒူသ့ၣ်တဖၣ်အံၤန့ၣ် အဝဲသ့ၣ်ပှဲၤဝဲဒၣ်ဒီးတၢ်ပျံၤတၢ်ဖုးတၢ်ဘၣ်ယိၣ်ဘၣ်ဘှီန့ၣ်လီၤ. ပှၤသဝီဖိသ့ၣ်တဖၣ်အံၤ တုၤလၢအထံၣ်ထီၣ်ဝဲဒၣ်မုဆိုးတံတီကၠီၤဒီးအဖးအံၤသ့ၣ်ဒီးကိးမၠိသ့ၣ်ဘျီဒုဒီး အဝဲသ့ၣ်ဒုးတယာ်ဝဲဒၣ်ဒုးပှၤသၢဂၤအံၤ ကဘၣ်မ့ၢ်မုဆိုးလီၤအဃိသတးဒီး ပှဲၤဒီးတၢ်ပာ်ဂံၢ်ပာ်ဘါဒီး ဟဲစံၣ်ဃီၤဝဲဒၣ်လၢမုဆိုးတံတီကၠီၤသ့ၣ်အအိၣ်န့ၣ်လီၤ. မုဆိုး, မုဆိုးသ့ၣ်ဧၢ, မၤစၢၤယဖိခွါယ့ၤ, မၤစၢၤယဖိခွါ. မုၢ်ဂၤတဂၤ ဟဲစံၣ်ဃီၤဝဲဒၣ်လၢမုဆိုးတံတီကၠီၤသ့ၣ်အအိၣ်ဒီး ဖ့ၣ်ထုးဝဲဒၣ်မုဆိုးအတံတီကၠီၤသ့ၣ်ဒီး ဟီၣ်ဝဲဒၣ်န့ၣ်လီၤ. မ့မ့ၢ်လၢပှၤသဝီဖိလၢအဃၣ်ဃၢၤဟီဒုန့ၣ် ဟဲတဖိစံၣ်ဃီၤဝဲဒၣ်လၢမုၢ်ဂၤတဂၤအံၤအိၣ်ဒီး ဘၣ်ဖ့ၣ်ထုးဃာ်ဝဲဒၣ်မုၢ်ဂၤတဂၤအံၤန့ၣ်လီၤ. မ့မ့ၢ်လၢမုဆိုးတံတီကၠီၤဟီဒုန့ၣ် ကွၢ်ဃီၤဒၣ်လၢပှၤသဝီဖိသ့ၣ်တဖၣ်အအိၣ်ဒီး တၢ်ကဲထီၣ်သးဒီးနသုကါလဲၣ်န့ၣ် တဲပျးဝဲယၤတထံၣ်မး. ဖဲန့ၣ် လၢပှၤသဝီဖိအကျါ ပှၤသးစၢ်တဂၤ ဟဲထီၣ်လၢတၢ်မဲာ်ညါဒီး တၢ်ကဲထီၣ်သးန့ၣ် ကကါအံၤ ခီဖျိလၢပပျံၤဝဲဒၣ်ဘီသိၣ်တကျဲခီၣ်, ဘီသိၣ်ဘၣ်ဒ့ၣ်တဒုန့ၣ်အဃိသတးဒီး ပဝဲဒၣ်ပှၤသဝီဖိသ့ၣ် ပဟးထီၣ်လၢသဝီချၢမးတဘူၣ်ဘၣ်. ဘၣ်မနုၤဃိလဲၣ် ဘီသိၣ်န့ၣ် အခီၣ်တကျဲမးနီၤ, အခီၣ်တကျဲအဃိသတးဒီး အဝဲသ့ၣ်ကိးဝဲဒၣ်လၢဘၣ်ဒ့ၣ်မးနီၤ, ဘီသိၣ်ဘၣ်ဒ့ၣ်ယၤဒီး ယၤအီၤဒုန့ၣ် ယက့ၤကိးက့ၤလၢ ဘီသိၣ်တကျဲခီၣ်ယၤဒီးနီၤ, မ့မ့ၢ်လၢအဝဲသ့ၣ်ကွဲးဝဲဒၣ်တဲဝဲဒၣ်ဟီဒုန့ၣ် ဘီသိၣ်ဘၣ်ဒ့ၣ်မးနီၤ, ခီဖျိလၢဘီသိၣ်တဒုအံၤန့ၣ် အခီၣ်တကျဲအဃိသတးဒီးနီၤ, အဝဲသ့ၣ်ကိးဝဲဒၣ်ဒ်န့ၣ်န့ၣ်လီၤ. အဃိသတးန့ၣ် ယၤအီၤဒုန့ၣ် ယကကိးလၢဘီသိၣ်တကျဲခီၣ်ယၤဒီးနီၤ. ပှၤသးစၢ်တဂၤအံၤတဲကဒီးဝဲဒၣ်လၢ ပဟးထီၣ်လၢသဝီချၢတဘူၣ်ဘၣ်, ခီဖျိလၢပပျံၤဝဲဒၣ်ဘီသိၣ်တကျဲခီၣ်တဒုအံၤ. ဘၣ်ဆၣ်သနာ်က့ ပကျီၢ်သ့ၣ် ပတၢ်ဖိတၢ်လံၤ ပဆၣ်ဖိကီၢ်ဖိသ့ၣ်န့ၣ် အလီၤဘဲအီၣ်ဆၣ်ယ့ၤ. အဃိသတးဒီး ပဟးထီၣ်ဒုးအီၣ်ဝဲဒၣ်ကျီၢ်ဆၣ်လၢ သဝီခိၣ်ထီးဖဲတဘိတယံၤဒီးသဝီအကပိာ်ကပၤယၤဒီး ဒီးဒုန့ၣ် ဘၣ်လၢမုၢ်ဆါခီလံတက့ၢ်အဃိသတးန့ၣ် ပဆိကမိၣ်လၢ ဘီသိၣ်ဘၣ်ဒ့ၣ် ဘီသိၣ်တကျဲခီၣ်တဒုအံၤ တမ့ၢ်လၢကဟဲဘၣ်ယၤဒီး ဖဲလၢပှၤကွၢ်ကျီၢ်ဖိသ့ၣ်တဖၣ် ကွၢ်ကျီၢ်အဆၢကတီၢ်န့ၣ် ဘီသိၣ်တကျဲခီၣ်တဒုအံၤ မ့ၢ်ဟဲပၢၢ်ထီၣ်စ့ၢ်မီၢ်လဲၣ်မးတဲတဘၣ်ဘၣ်. ဘီသိၣ်တကျဲခီၣ်တဒုအံၤ ဟဲအ့ၣ်ထုးဝဲဒၣ်ပှၤကွၢ်ကျီၢ်ဖိတဂၤဘျီဒုန့ၣ် က့ၤနုာ်လီၤက့ၤလၢပှၢ်ပူၤလီၤ. မ့မ့ၢ်လၢတံတီကၠီၤဟီဒုန့ၣ် တဲက့ၤဝဲဒၣ်လၢ မ့ၢ်ကၢ်န့ၣ် ဘီသိၣ်က့ၤနုာ်လီၤဖဲလဲၣ်န့ၣ် လဲၤပျးဘၣ်ပှၤနီတထံၣ်မး. မ့မ့ၢ်လၢပှၤသဝီဖိဟီဒုန့ၣ်နီၤ ခီဖျိလၢအပျံၤတၢ်အလဲၤပျးဝဲဒၣ်တဘူၣ်ဘၣ်အဃိသတးဒီး အဝဲသ့ၣ်ကွၢ်လီၤသးအမဲာ်တဂၤဒီးတဂၤန့ၣ်လီၤ. မ့မ့ၢ်လၢတံတီကၠီၤဟီဒုန့ၣ် ဃဲၣ်လီၤဝဲဒၣ်ကျိလၢအဖံဘၣ်ခိၣ်ဒီး တဲထီၣ်ဝဲဒၣ်, နသုပှၤသဝီဖိသ့ၣ်တဖၣ် တဘၣ်လိၣ်နသုပျံၤတၢ်နီတမံၤဘၣ်. ပအိၣ်ဒီးနသုလီၤ. ဖဲန့ၣ်မးဒီး ပှၤသဝီဖိသ့ၣ်တဖၣ် ပျးထီၣ်ဝဲဒၣ် မုဆိုးတံတီကၠီၤသ့ၣ်အခံန့ၣ်လီၤ. လၢသဝီချၢသဝီခိၣ်ထီးပျီပူၤအံၤန့ၣ်နီၤ ကျီၢ်အခီၣ်လီၢ်သ့ၣ်တဖၣ် ဖျါဝဲဒၣ်ဘံဘူကၠီၤသၢပြးန့ၣ်လီၤ. အဝဲသ့ၣ်ဟးကွၢ်ဟးကွၢ်ဒီး တုၤလၢတၢ်လီၢ်တတီၤဘျီဒုန့ၣ် အဝဲသ့ၣ်ထံၣ်ဝဲဒၣ်ဘီသိၣ်အခီၣ်လီၢ်န့ၣ်လီၤ. အတံတီကၠီၤတဂၤ စံၣ်လီၤလၢကသ့ၣ်လိၤဒီး ကွၢ်ထံကွၢ်ဆးဝဲဒၣ်ဘီသိၣ်အခီၣ်လီၢ်အံၤန့ၣ်လီၤ. ဝံၤဘျီဒုန့ၣ်နီၤ မုဆိုးတံတီကၠီၤတဂၤတဲထီၣ်ဝဲဒၣ်လၢ ဘီသိၣ်တဒုအံၤဖဲလၢအဟဲခါန့ၣ် အခီၣ်လီၢ်ဖျါသၢခါလီၤ. တၢ်မ့ၢ်သးလၢအဟးက့ၤတကပၤ အဝဲဖှူလီၤတၢ်အလီၢ်ဟီဒုန့ၣ် အခီၣ်လီၢ်ဖျါလွံၢ်ခီလၢာ်လီၤမၢ်. ယဆိကမိၣ်မ့ၢ်တကမၣ်ဘၣ်ဟီဒုန့ၣ် ဘီသိၣ်တဒုအံၤ အခီၣ်ကဘၣ်ဘၣ်ဒိတကပၤလံ. မုဆိုးတံတီကၠီၤကွၢ်ဝဲဒၣ်ဘီသိၣ်ခီၣ်လီၢ်ဒီး တယာ်ဝဲဒၣ်ဒီး တဲထီၣ်ဝဲဒၣ်ဒ်န့ၣ်ဝံၤဘျီဒုန့ၣ်နီၤ မ့မ့ၢ်လၢသဝီကစၢ်ကိးမၠိတဂၤအံၤ ပှဲၤဒီးတၢ်လီၤတိၢ်လီၤဆီတၢ်လီၤကမၢကမၣ်ဒီး တဲထီၣ်က့ၤဝဲဒၣ်လၢ မ့ၢ်ဝဲယၤဒီး မုဆိုးတံတီကၠီၤဧၢ, နတယာ်တၢ် နတဲတၢ် နဆိကမိၣ်တၢ်န့ၣ် ဖးဘၣ်ညါ. အဃိသတးန့ၣ်ယၤဒီး ဘီသိၣ်တဒုအံၤ ပှၤကိးလၢ ဘီသိၣ်တကျဲခီၣ် ဘီသိၣ်ဘၣ်ဒ့ၣ်ယၤဒီး မ့မ့ၢ်လၢအဖးဟီဒုန့ၣ် ကွၢ်ထံကွၢ်ဆးဝဲဒၣ် ဘီသိၣ်အခီၣ်လီၢ်သ့ၣ်တဖၣ်လၢအက့ၤနုာ်လီၤလၢပှၢ်ပူၤအံၤန့ၣ် တဲထီၣ်ဝဲဒၣ်လၢ တၢ်လၢဘီသိၣ်အလုၢ်အလၢ်န့ၣ် အဝဲသ့ၣ်တက့ၤကၠီၤအီၣ်တၢ်ယံာ်ယံာ်ဘၣ်. တၢ်မံၤလၢ်လၢအဝဲသ့ၣ်လူၤဝဲဒၣ်မ့ၢ်န့ၢ်တဒုဒုန့ၣ် အဝဲသ့ၣ်တက့ၤကၠီၤအီၣ်ယံာ်ယံာ်ဘၣ်. ဘျီဒုန့ၣ် ဘီသိၣ်တကျဲခီၣ်တဒုအံၤန့ၣ် အခီၣ်ဆါပၠး အခီၣ်ဘၣ်ဒိပၠးတပၤက့မ့ၢ်ဧါ. အဃိသတးန့ၣ် ပှၤဝဲအံၤတမ့ၢ်လၢ ကက့ၤကၠီၤအီၣ်အဆၣ်အီၣ်ယံာ်ယံာ်ဘၣ်. အဃိသတးန့ၣ် ယဲဒၣ်ယတယာ်ဒု ဘီသိၣ်တကျဲခီၣ် ဘီသိၣ်ဘၣ်ဒ့ၣ်တဒုအံၤ တမ့ၢ်လၢကတုၤဖးယံာ်ဒံးဘၣ်. ပမ့ၢ်လူၤကွၢ်ဒုးဘၣ်ဒီးပကချုးအီၤဒံး. ကီၤလၤသူမုဆိုးအဖးတဂၤအံၤ ကွၢ်ဝဲဒၣ်ဘီသိၣ်ခီၣ်လီၢ်ဒီး တယာ်ဝဲဒၣ်ဒီးတဲဝဲဒၣ်ဒ်န့ၣ်န့ၣ်လီၤ. မ့မ့ၢ်လၢမုဆိုးတံတီကၠီၤဟီဒုန့ၣ် အၢၣ်လီၤတူၢ်လိာ်ဝဲဒၣ် အဖးအတၢ်ဟ့ၣ်ကူၣ်အံၤန့ၣ်လီၤ. အပၢ်တဂၤ ကတီၤထီၣ်အသးဒီး ဆဲးထီၣ်ဃာ်ဝဲဒၣ်အကျိန့ၣ်လီၤ. တံတီကၠီၤနၤအံၤသ့ၣ်န့ၣ်နီၤ ဆွံလီၤဝဲဒၣ်ဘျါအ့ၣ်ဒီး ဆွံလီၤဝဲဒၣ်လိၤချံသ့ၣ်ဒီး တံၤလီၤဃာ်ဝဲဒၣ်အကျိဝံၤဘျီဒုန့ၣ်နီၤ အဝဲသ့ၣ်ဝၢ်လီၤဝဲဒၣ်လၢပှၢ်ပူၤန့ၣ်လီၤ. မ့မ့ၢ်လၢသဝီကစၢ်ကိးမၠိဟီဒုန့ၣ်နီၤ အဝဲနၤအံၤသ့ၣ်န့ၣ် ဝံဃာ်ဝဲဒၣ်ဒီး ကျိလၢ်ဖဲတခိၣ်စ့ၢ်ကီးန့ၣ်လီၤ. ကိးမၠိတဂၤအံၤ ဝံဝဲဒၣ်ကျိလၢ်ဖဲတခိၣ်ဒီး ပျးထီၣ်ဝဲဒၣ် တံတီကၠီၤဒီးအဖးသ့ၣ်အခံန့ၣ်လီၤ. ခီဖျိလၢဟီၣ်ခိၣ်ကပၢၤအဃိသတးန့ၣ်နီၤ အဝဲသ့ၣ်ကွၢ်ဝဲဒၣ်ဘီသိၣ်ခီၣ်လီၢ်ဖျါဂ့ၤဂ့ၤအဃိသတးဒီး တကဲထီၣ်တၢ်ကီတၢ်ခဲလၢအဝဲသ့ၣ်ဂီၢ်ဒိၣ်ဒိၣ်ဒံးဘၣ်. အဝဲသ့ၣ်နုာ်လီၤလၢပှၢ်ပူၤယီၤထီၣ်တစဲးဘျီဒုန့ၣ်နီၤ ထံၣ်ဘၣ်ဝဲဒၣ်လၢ ဒ်သိးနီၣ်သ့ၣ်သ့ၣ်ပဒၢသ့ၣ်မနုၤသ့ၣ်န့ၣ် ဘျ့ၣ်ဝဲဒၣ်န့ၣ်လီၤ. ကဘၣ်မ့ၢ်ဘီသိၣ်တဒုအံၤဟးက့ၤတွံၢ်ဝဲဒၣ်ပှၤကွၢ်ကျီၢ်ဖိဖဲဖဲအံၤဒီး ကဘၣ်မ့ၢ်အဟးက့ၤကျဲတဘိအံၤလီၤနီၤ. မုဆိုးသ့ၣ်တဖၣ်န့ၣ် တယာ်ဝဲဒၣ်ဒ်န့ၣ်န့ၣ်လီၤ. အဝဲသ့ၣ်ပျးထီၣ်ဝဲဒၣ်ဘီသိၣ်အခီၣ်လီၢ်အံၤဒီးနီၤ တယံာ်တမီၢ်ဘၣ်န့ၣ် ဘီသိၣ်အခီၣ်လီၢ်သ့ၣ်တဖၣ်အံၤတဖျါလၢၤဘၣ်. ဘၣ်မနုၤဃိလဲၣ်, ဟီၣ်ခိၣ်တကပၤလၢၤဘၣ်နီၤ တုၤဝဲဒၣ်လၢလၢၢ်မဲာ်ဃဲးသ့ၣ်မနုၤသ့ၣ်အကျါအဃိသတးဒီး ဘီသိၣ်အခီၣ်လီၢ်အံၤန့ၣ် လီၤမၢ်ကွံာ်ဝဲဒၣ်န့ၣ်လီၤ. တၢ်လီၢ်လၢအဝဲသ့ၣ်လဲၤတုၤအံၤန့ၣ်နီၤ လၢအဝဲတကပၤန့ၣ် အိၣ်ဝဲဒၣ်ဒီးလ့ဘ့ၣ်ပှၢ်လ့ကပၤ မ့မ့ၢ်လၢအံၤတကပၤဟီဒုန့ၣ် အိၣ်ဝဲဒၣ်လၢကွၢ်ပူၤ, လၢကွၢ်ပူၤအံၤန့ၣ်နီၤ ထံဖိကျိဖိယွၤလီၤသီၣ်ဝဲဒၣ်န့ၣ်လီၤ. အတံၤတီကၠီၤတဂၤ တထံၣ်ဝဲဒၣ်ဘီသိၣ်ခီၣ်လီၢ်လၢၤဘၣ်အဃိသတးဒီး ဆီၣ်လီၤအယီၢ်ဒံးဒီး ကွၢ်ဃီၤဒၣ်လၢအပၢ်အံၤအအိၣ်န့ၣ်လီၤ. ကဲ အပၢ်အံၤဧၢ, နတယာ်ဒီးနတဲဝဲနီတထံၣ်ဧါ. ကသူတဒုအံၤမ့ၢ်အလဲၤတုၤဝဲလဲၣ်, မ့ၢ်အလဲၤဖဲလဲၣ်တကပၤက့ၢ်လဲၣ်ဒၣ်အံၤ. မ့မ့ၢ်လၢအပၢ်အံၤဟီဒုန့ၣ်နီၤ စံးဆၢက့ၤဝဲဒၣ်မိၤစိတံၤတီကၠီၤအတၢ်သံကွၢ်လၢ ယဆိကမိၣ်န့ၣ် တၢ်လၢဘီသိၣ်န့ၣ် အမ့ၢ်အီၣ်အဆၣ်မ့ၢ်ဝံၤန့ၣ် အဝဲသ့ၣ်န့ၣ် အီထံထီဘိလီၤ. အဃိသတးဒီး ယဆိကမိၣ်ဒုးဘီသိၣ်တဒုအံၤန့ၣ် အကလဲၤစံၣ်လီၤလၢထံအအိၣ်လီၤ. မ့မ့ၢ်လၢတံၤတီကၠီၤဟီဒုန့ၣ် ခွဲးထီၣ်ဝဲဒၣ်အမဲာ်တူၢ်တထံၣ်ဒီး တဲက့ၤဝဲဒၣ်အပၢ်အံၤလၢ အၢနၤ ပၢ်အံၤဧၢ, နတယာ်ဒၣ်အံၤ တအၢဘၣ်. ဘၣ်သ့ၣ်သ့ၣ် ဒ်သိးနတယာ်န့ၣ် ဘီသိၣ်တဒုအံၤဒုး ကဘၣ်လဲၤစံၣ်လီၤအီထံတီတီနၤ. ဖဲန့ၣ်နီၤ တံၤတီကၠီၤဒီးအဖါအံၤဒီး ကိးမျိုး အဝဲသ့ၣ်သၢဂၤအံၤန့ၣ် စံၣ်လီၤဝဲဒၣ်လၢကွၢ်ပူၤ ဒ်သိးဒီးအကလဲၤလီၤဝဲဒၣ်လၢထံဖိကျိယွၤလီၤသီၣ်အအိၣ်အံၤန့ၣ်လီၤ. အဝဲသ့ၣ်လဲၤတုၤလၢထံဖိကျိနံၤလၢဟီၣ်ခိၣ်ကပၢၤအလီၢ်ဘျီဒုန့ၣ်နီၤ အဝဲသ့ၣ်ထံၣ်ကဒါက့ၤဝဲဒၣ်ဘီသိၣ်အခီၣ်လီၢ်သ့ၣ်တဖၣ်န့ၣ်လီၤ. ဖဲတဘူးတယံၤဒီးဘီသိၣ်အခီၣ်လီၢ်အံၤဟီဒုန့ၣ်နီၤ ထံၣ်ဝဲဒၣ်ပှၤသံကၠိၣ်တကၠိၣ်န့ၣ်လီၤ. ပှၤသံအကၠိၣ်တကၠိၣ်အံၤဟီဒုန့ၣ် တမ့ၢ်ပှၤအဂုၤအဂၤဘၣ်, မ့ၢ်ဝဲဒၣ် ပှၤကွၢ်ကျီၢ်ဖိဖိမီၤအကၠိၣ်န့ၣ်လီၤ. ပှၤကွၢ်ကျီၢ်ဖိဖိမီၤအကၠိၣ်တကၠိၣ်အံၤန့ၣ်နီၤ အိၣ်လၢကြၤလီၤဃီတကပၤဒီး အိၣ်ဝဲဒၣ်လၢ လၢၢ်ဖိလ့ဖိအကဆိးလၢထံယွၤလီၤအကျိၤအံၤန့ၣ်လီၤ. ဖဲလၢမိၤစိတံၤတီကၠီၤဒီးအဖါအံၤခံဂၤ အဝဲသ့ၣ် ဟးကနၣ်ကွၢ်တၢ်လၢအခိၣ်အဃၢၤအဆၢကတီၢ်မ့ၢ်နီၤ, ဟးတယာ်ကွၢ်တၢ်လၢ အဝဲသ့ၣ်ပၣ်ဝူကၠ့အခိၣ်အဃၢၤအဆၢကတီၢ်န့ၣ် ကိးမျိုးတဂၤလဲၤစံၣ်ဃီၤဝဲဒၣ်လၢ ပှၤကွၢ်ကျီၢ်ဖိဖိမီၤအသံကၠိၣ်အအိၣ်အံၤန့ၣ်လီၤ. ဟ့ၣ် ဟ့ၣ် လဲၤတဂ့ၤ လဲၤတဂ့ၤ. မိၤစိတံၤတီကၠီၤ ကိးပသူဒီးတြီဝဲဒၣ်ကိးမျိုးဒ်န့ၣ်အဃိသတးဒီး ကိးမျိုးတဂၤ အခီၣ်ခါသ့ၣ်တဖၣ်အိၣ်ပတုာ်ဝဲဒၣ်တထံၣ်ဃီန့ၣ်လီၤ. မ့မ့ၢ်လၢအဖါအံၤဟီဒုန့ၣ်နီၤ ဟးကွၢ်တၢ်လၢအခိၣ်အဃၢၤ ထံထံဆးဆးဝံၤဘျီဒုန့ၣ် တဲထီၣ်ဝဲဒၣ် မ့မ့ၢ်တမီၢ်အံၤဒု ဘီသိၣ်တဒုအံၤ တမ့ၢ်လၢကအိၣ်ဘူးဒီးပှၤလၢၤဘၣ်, တမ့ၢ်လၢကအိၣ်ဖဲတၢ်တပဲၢ်တပၢ်အံၤလၢၤဘၣ်. ဖဲန့ၣ်မးဒီးအဝဲသ့ၣ်သၢဂၤ လဲၤဘူးလီၤဝဲဒၣ်လၢ ဖိမီၤပှၤကွၢ်ကျီၢ်ဖိတဂၤအံၤအကၠိၣ်အကပၤန့ၣ်လီၤ. ဖိမီၤအကၠိၣ်အံၤန့ၣ် အိၣ်ဝဲဒၣ်လၢကြၤလီၤခီန့ၣ်လီၤ. အဝဲသ့ၣ်ကွၢ်ထံကွၢ်ဆးကွၢ်ဝဲဒၣ်ဘျီဒုန့ၣ်နီၤ လၢဖိမီၤအစုထွဲတကပၤ အသးနါပှၢ်အလိၤအံၤန့ၣ် ဖျိသဂၢၢ်ဝဲဒၣ်န့ၣ်လီၤ. ကဘၣ်မ့ၢ်ဘီသိၣ်တဒုအံၤ အ့ၣ်ဖျိဝဲဒၣ်ဖိမီၤအသးနါပှၢ်ဒီးအီၣ်ဝဲဒၣ်အပှ့ၤကဖုသ့ၣ်တဖၣ်န့ၣ်လီၤ. ကိးမျိုးတဂၤယိၤဃီၤအစုဒ်သိးဒီး အဝဲကဝံၢ်ပဲဝဲဒၣ် ဖိမီၤအကၠိၣ်လၢအီထီတကပၤန့ၣ်လီၤ. မ့မ့ၢ်လၢမိၤစိတံၤတီကၠီၤဟီဒုန့ၣ် တဖိဖ့ၣ်ထုးဃာ်ဝဲဒၣ်ကိးမျိုးအစုအံၤန့ၣ်လီၤ. မိၤစိတံၤတီကၠီၤန့ၣ် တဲဝဲဒၣ်ကိးမျိုးလၢ ဖီၣ်တဂ့ၤ, မၤဘူးတဂ့ၤ. မ့မ့ၢ်လၢကိးမျိုးဟီဒုန့ၣ် ကွၢ်ကဒါက့ၤမိၤစိတံၤတီကၠီၤအမဲာ်ဒီး ဘၣ်မနုၤဒ်လဲၣ် မိၤစိတံၤတီကၠီၤ. ဖဲန့ၣ် အဖါအံၤတဂၤဂဲၤဆၢထၢၣ်ဒီးတဲထီၣ်ဝဲဒၣ်လၢ ဘီသိၣ်တဒုအံၤ ပကဘၣ်ဒိးကအဲက့ၤအီၤဒီးပှၤသံအကၠိၣ်လီၤ. တၢ်လၢဘီသိၣ်အံၤန့ၣ် တၢ်အီၣ်လၢအဝဲသ့ၣ်အီၣ်ဝဲမ့ၢ်ဝံၤ အီၣ်ဝဲမ့ၢ်ဘျဲန့ၣ် အဝဲသ့ၣ်ညီနုၢ်ပာ်တီၢ်ဝဲဒၣ်ဖဲအဝဲသ့ၣ်အီၣ်အလီၢ်တလိၣ်အံၤလီၤ. မ့ၢ်ဘျီဒုန့ၣ် အဝဲသ့ၣ်ဟၢဖၢမ့ၢ်လီၤဘဲမးဘျီဒုန့ၣ် အဝဲသ့ၣ်တိၢ်နီၣ်ဃာ်ဝဲဒၣ်အဆၣ်အီၣ်လၢအပာ်တီၢ်ဃာ်ဝဲဒၣ်အလီၢ်တလိၣ်အံၤဘျီဒုန့ၣ် အဝဲသ့ၣ်ညီနုၢ်လၢအဝဲသ့ၣ်ဟးက့ၤဃုအီၣ်က့ၤဝဲဒၣ်အဆၣ်အီၣ်လၢအပာ်တ့ၢ်ဃာ်ဝဲဒၣ်တခါအံၤလီၤ. ဖဲန့ၣ် အတံၤတီကၠီၤတဂၤကျၢၢ်ကျးလီၤခိၣ်ဒီး တူၢ်လိာ်ဒီးထောက်ခံဝဲဒၣ်အပၢ်အတၢ်ဟ့ၣ်ကူၣ်အတၢ်တဲသ့ၣ်တဖၣ်အံၤန့ၣ်လီၤ. အဒိ ကၠီကိးမျိုးဧၢ, နမ့ၢ်လဲၤဝံၢ်ပဲအီၤ, နမ့ၢ်လဲၤဖီၣ်အီၤန့ၣ် အလီၢ်အကျဲကဟးဂီၤဒီး နကၠိနာ်က့ၤသ့ၣ်န့ၣ်ကနၢလီၤ. ပှၤကညီကၠိမ့ၢ်နၢလံ, အပိာ်မ့ၢ်ဟးဂီၤ, အလီၢ်အကျဲမ့ၢ်ဟးဂီၤလံန့ၣ် ဘီသိၣ်တဒုအံၤတမ့ၢ်လၢ ကဟးက့ၤအီၣ်ဝဲဒၣ် အဆၣ်အီၣ်အံၤလၢၤဘၣ်. ကိးမျိုးဟီဒုန့ၣ် စံးက့ၤဝဲဒၣ်, မ့ၢ်ကန့ၣ် ပှၤကွၢ်ကျီၢ်ဖိဖိမီၤအကၠိၣ်အံၤန့ၣ် ပကပာ်ကါအံၤလီၤဧါ, ပတကုၢ်အီၤလၢၤယၤ. အတၢ်သံကွၢ်အံၤန့ၣ် မိၤစိတံၤတီကၠီၤဒီးအဖါအံၤ တက့ၤတဲဆၢက့ၤအီၤနီတမံၤဘၣ်. မိၤစိတံတီကၠီၤန့ၣ် တဲထီၣ်ဝဲဒၣ်လၢ မ့မ့ၢ်ခါအံၤန့ၣ် ဘီသိၣ်တဒုအံၤအဟၢဖၢကးလီၤဒုန့ၣ် ကအိၣ်ဘှံးအိၣ်သါလၢတၢ်လီၢ်တတီၤတီၤလံ. ဘၣ်ဆၣ်သနာ်က့ အဝဲမ့ၢ်နီၣ်ထီၣ်သးလၢမုၢ်နၤခီ အၢဖၢမ့ၢ်လီၤဘဲဟီဒုန့ၣ် ဘီသိၣ်တဒုအံၤ ကဘၣ်ဟးက့ၤဖဲဖဲအံၤဒၣ်ဟီ. မ့မ့ၢ်လၢ မိၤစိအဖးဟီဒုန့ၣ် ဂဲၤဆၢထၢၣ်ဒီးဟးကွၢ်ထီၣ်ဝဲဒၣ်သ့ၣ်ထူၣ်သ့ၣ်တဖၣ်န့ၣ်လီၤ. မိၤစိအဖးအံၤတဂၤ ဃုထံၣ်ဝဲဒၣ်သ့ၣ်တခိၣ်န့ၣ်လီၤ. သ့ၣ်တခိၣ်အံၤန့ၣ် အိၣ်ဝဲဒၣ်တဘူးတယံၤဒီး ပှၤကွၢ်ကျီၢ်ဖိအသံကၠိၣ်အံၤန့ၣ်လီၤ. မိၤစိအဖးအံၤန့ၣ် တဲထီၣ်ဝဲဒၣ်လၢ ပကတ့ထီၣ်တၢ်အိၣ်ခိးခးတၢ်လီၢ်ဖဲသ့ၣ်တခိၣ်အံၤအလိၤဘျီဒုန့ၣ် ပကဘၣ်အိၣ်ခိးခးဘီသိၣ်ဖဲသ့ၣ်တခိၣ်အံၤအခံလီၤ. မ့မ့ၢ်လၢတံတီကၠီၤဟီဒုန့ၣ်နီၤ အဝဲကွၢ်ထီၣ်ဝဲဒၣ်သ့ၣ်တခိၣ်လၢအပာ်ဒုးနဲၣ်အီၤဘျီဒုန့ၣ် ဂ့ၤဂုာ်ဝဲဒၣ်အခိၣ်န့ၣ်လီၤ. တမ့ၢ်ဘၣ်, နသ့ၣ်တခိၣ်အံၤဒု အဆင်တပြေဘၣ်. မ့မ့ၢ်လၢတၢ်တခိၣ်အံၤဒုကဲ အတံတီကၠီၤန့ၣ် ဃုထၢဝဲဒၣ်အသ့ၣ်လၢအဃၣ်ဃၢၤတထူၣ်ဒီး ဒုးနဲၣ်ဝဲဒၣ်အပာ်အံၤန့ၣ်လီၤ. တံတီကၠီၤဒီးအပာ်ခံဂၤအံၤန့ၣ်နီၤ စးထီၣ်လၢအဝဲသ့ၣ်ထံၣ်လိာ်သး တုၤလၢအခါအံၤန့ၣ်နီၤ အဝဲသ့ၣ်တၢ်ထံၣ်သ့ၣ်လီၤပလိာ်လီၤ. ဘၣ်ဆၣ်သနာ်က့ မ့မ့ၢ်အခါအံၤဟီဒုန့ၣ်နီၤ နၤဃုထၢသ့ၣ်တခိၣ် ယၤဃုထၢသ့ၣ်တခိၣ်ဒီး အဝဲသ့ၣ်တၢ်ထံၣ်သ့ၣ်တဖၣ်အံၤ အတၢ်တယာ်တၢ်သ့ၣ်တဖၣ်အံၤန့ၣ် တလီၤပလိာ်လီၤအသးလၢၤဘၣ်. အဖးအံၤန့ၣ် တဲက့ၤဝဲဒၣ်တံတီကၠီၤလၢ တမ့ၢ်ဘၣ်, သ့ၣ်လၢယဒုးနဲၣ်နၤန့ၣ် ဘၣ်မဲာ်လီၤ တံတီကၠီၤဧၢ. သ့ၣ်လၢနဒုးနဲၣ်ယၤဟီဒုန့ၣ်ယါ အထီတလၢတံတီကၠီၤ. တကးဒံးဘၣ်န့ၣ် သ့ၣ်လၢနဒုးနဲၣ်ယၤတခိၣ်အံၤန့ၣ် အဘၢၣ်စၢၤအိၣ်ယံၤဒီးပှၤသံကၠိၣ်က့ၤ. မ့မ့ၢ်လၢတံတီကၠီၤဟီဒုန့ၣ် က့ၤတဲက့ၤဝဲဒၣ်အဖးအံၤလၢ တမ့ၢ်ဘၣ်ဖးအံၤ, သ့ၣ်လၢနဃုထၢတခိၣ်အံၤန့ၣ် အိၣ်ဘူးဒီးပှၤသံကၠိၣ်က့ၤ, မ့ၢ်ဘျီဒုန့ၣ် အဖုၣ်က့ၤ. တံတီကၠီၤအတၢ်ဟ့ၣ်ကူၣ်အံၤန့ၣ်နီၤ မိၤစိအဖးအံၤတဂၤ တအဲၣ်ဒိးတူၢ်လိာ်ဝဲဘၣ်. တဲက့ၤဝဲဒၣ်တံတီကၠီၤလၢ သ့ၣ်တခိၣ်လၢယဃုထၢထီၣ်အီၤအံၤန့ၣ် နမ့ၢ်တဲလၢအဖုၣ်ဘၣ်ဆၣ်သနာ်က့န့ၣ် အထီမ့ၢ်ဒံးဘီသိၣ်ဖုထီၣ်တဖုအဂီၢ်ဒံး, အဘူးဒီးတၢ်သံကၠိၣ်က့ၤ. အဃိသတးဒီး ဘီသိၣ်တဒုအံၤ အမ့ၢ်ဟဲက့ၤအီၣ်ကဒါက့ၤအဆၣ်အီၣ်န့ၣ် နခးဘၣ်အီၤဒီးဘူးက့ၤတမ့ၢ်ဧါ. အတံတီကၠီၤတဂၤတစဲးတဲအါထီၣ်တၢ်လၢၤဘၣ်. အဝဲမ့ၢ်စဲးတဲအါထီၣ်တၢ်န့ၣ် ဘၣ်ယိၣ်လၢကကဲထီၣ်တၢ်အ့ၣ်လိာ်ဆိးက့ၤတၢ်တဲအါလိာ်သးအဃိသတးဒီး အတံတီကၠီၤန့ၣ်နီၤ တဲက့ၤဝဲဒၣ်လၢ မၤကါအံၤဝံၤလီၤဖးအံၤဧၢ, သ့ၣ်လၢနဃုထၢဒီးနတ့ထီၣ်ဘျီဒုန့ၣ် နအိၣ်ခိးခးဖဲန့ၣ်ယါဒီး, ယၤနာ်က့ၤသ့ၣ်ဒီး ယကအိၣ်ခိးခးလၢသ့ၣ်လၢယဃုထၢတခိၣ်အံၤအလိၤယါဒီး, တၢ်မၤသးမ့ၢ်မတဂၤလၢကခးန့ၢ်ဘီသိၣ်လဲၣ်ဟီဒု, ဘၣ်အိၣ်ခိးကွၢ်က့ၤလၢလီၢ်ခံမးယါဒီး နမ့ၢ်အဲၣ်ဒိးတာ်ကွၢ်ဒု တာ်ကွၢ်သ့လီၤဧၢ မိၤစိတံတီကၠီၤ. ဘီသိၣ်တကျဲၢ်ခီၣ်တဒုအံၤအခိၣ်သၣ်ဃံန့ၣ်ယါ, ကဘၣ်မ့ၢ်ယဂီၢ်လီၤ. ဖဲန့ၣ်နီၤ အဖးအံၤဒီးမိၤစိတံတီကၠီၤခံဂၤအံၤ တ့ထီၣ်ဝဲဒၣ်တၢ်ခးတၢ်အလီၢ်ယါဒီး, မ့မ့ၢ်လၢမိၤစိတံတီကၠီၤဟီဒုန့ၣ် ကျီန့ၢ်ဝဲဒၣ်ဝၣ်ခံဖျၢၣ်သၢဖျၢၣ်ဒီး တ့ထီၣ်ဝဲဒၣ်တၢ်ဆ့ၣ်နီၤခးတၢ်လီၢ်လၢအတြီပှၤကညီတဂၤအဂီၢ်လီၤယါဒီးနီၤ. မ့မ့ၢ်လၢမိၤစိအဖးအံၤဟီဒုန့ၣ်နီၤ အဝဲကိးန့ၢ်ဝဲဒၣ်ပှၤသဝီဖိသ့ၣ်ဘျီဒုန့ၣ် တ့ထီၣ်ဝဲဒၣ်တၢ်ဆ့ၣ်နီၤခးတၢ်လီၢ်လၢဖးလဲၢ်ဖးကွၢ်ဒီးလၢကျၢၤကျၢၤဖိန့ၣ်လီၤနီၤ. အတၢ်ခးတၢ်လီၢ်အံၤန့ၣ်နီၤ နမံနီၤစူၣ်လီၤပျိၢ်သ့ၣ်မးန့ၢ်ဒံးအဃိသတးဒီး အတံတီကၠီၤမးန့ၣ်နီၤ လဲၤထီၣ်ဝဲဒၣ်လၢအပၢ်အတၢ်ခးတၢ်လီၢ်ဒီး လဲၤဆ့ၣ်နီၤတဲသကိးတၢ်န့ၣ်လီၤ. အတံတီကၠီၤန့ၣ် စံးကွၢ်ဝဲဒၣ်အဖးအံၤလၢ တမ့ၢ်ဘၣ်အဖးအံၤဧၢ, နခးဘၣ်ကသူအီၣ်သ့ၣ်တဖၣ်အံၤတဘျီဘျီက့ဧါ. အဖးအံၤဟီဒုန့ၣ် တဲဆၢက့ၤဝဲဒၣ်မိၤစိတံတီကၠီၤလၢ ယခးဘၣ်ဘီသိၣ်အိၣ်သၢဒုလွံၢ်ဒုက့မၢ်. ဖဲန့ၣ်အဆၢကတီၢ်န့ၣ်နီၤ ကိးမၠိဟီဒုန့ၣ် နုာ်လီၤစံးဝဲဒၣ်လၢ တမ့ၢ်ဘၣ်အိၣ်ခိးဆိမိၤစိသ့ၣ်, တမ့ၢ်ဘၣ်မိၤစိတံတီကၠီၤ, နကိးလၢကသူအီၣ်ကသူအီၣ်, မ့ၢ်နကိးအခီပညီဒ်လဲၣ်, နအဲၣ်ဒိးတဲမနုၤဒ်လဲၣ်. တံတီကၠီၤဟီဒုန့ၣ် က့ၤစံးဆၢက့ၤဝဲဒၣ်ကိးမၠိလၢ အီ ကသူအီၣ်ကသူအီၣ်ဟီဒုန့ၣ် ပကိးလီၤကထြုးဝဲဒၣ်ဘီသိၣ်အမံၤယါဒီး, ခီပညီန့ၣ် ပကိးလီၤကထြုးကွံာ်, ပကိးလီၤဖုၣ်က့ၤ ဘီသိၣ်အမံၤယါဒီး, ယမ့ၢ်ဘၣ်တဲဒ်သိးမိၤစိအလုၢ်အလၢ်ဟီဒုန့ၣ် ပမ့ၢ်နုာ်လီၤလၢပှၢ်ပူၤလံ, ပမ့ၢ်ကိးဘီသိၣ်လၢဘီသိၣ်န့ၣ် ဘီသိၣ်တဒုအံၤန့ၣ် လီၤဂာ်ဒ်သိးဒီးအစိကမီၤဟဲဆူၣ်ထီၣ်မး. အဃိသတးန့ၣ် ပကိးလီၤဘၢအီၤလၢကသူအီၣ်ကသူ, ပကိးအီၤကၢ်န့ၣ်မး ဘီသိၣ်တဒုအံၤ အစိကမီၤသ့ၣ်လီၤဖုၣ်မး, ကၢ်န့ၣ်လီၤယါဒီး အဃိသတးန့ၣ် ယကိးလၢကသူအီၣ်ကသူအီၣ်ယါဒီး ကိ ဖိမျိုးန့ၣ်နီၤ ကနၣ်ဝဲဒၣ် အတံၤတီကၠီၤတဲပၠးအီၤတၢ်ဝဲအံၤဒီး တၢ်လီၤဆီဘၣ်လၢအဂီၢ်ဒိၣ်မးန့ၣ်လီၤ. အၢနၤ တနၢ်ဟူဘၣ်နီတဘျီဘၣ်နၤ မိၤစိတံၤတီကၠီၤဧၢ, ကဲထီၣ်ဗဟုသုတ ကဲထီၣ်တၢ်လီၤဆီလၢယဂီၢ်လီၤ. မိၤစိတံၤတီကၠီၤန့ၣ် တဲကဒီးဝဲဒၣ်ကိးမျိုးလၢ အလီၤဆီဒိၣ်မ့ၢ်အံၤန့ၣ်အိၣ်ဒံး တၢ်လၢမိၤစိတဂၤအလုၢ်အလၢ်န့ၣ်န့ၣ် မ့ၢ်ကလူၤဘီသိၣ်လီၤန့ၣ် စးထီၣ်လၢဂီၤခီတုၤလၢမုၢ်ထူၣ်အဆၢကတီၢ်န့ၣ် လူၤဘီသိၣ်တန့ၢ်ဘၣ်, တဘၣ်လူၤဘီသိၣ်ဘၣ်. ဘၣ်မနုၤဃိလၢ စးထီၣ်လၢဂီၤခီတုၤလၢမုၢ်ထူၣ်န့ၣ် တဘၣ်လူၤဘီသိၣ်ဘၣ်လဲၣ်န့ၣ် ဖဲန့ၣ်အဆၢကတီၢ်န့ၣ် ကသူအီၣ်သ့ၣ် ဘီသိၣ်သ့ၣ်တဖၣ်အံၤန့ၣ် ဘၣ်လၢအဝဲသ့ၣ်အကၠိဆူၣ် အစိကမီၤဆူၣ်အဆၢကတီၢ်မး. တၢ်မ့ၢ်သးမ့ၢ်တုၤဃီၤလၢမုၢ်ဃ့ၢ်လီၤတကပၤဟီဒုန့ၣ်နီၤ ပှၤသူၣ်က့သးပှၢ်သ့ၣ် မိၤစိဖးဒိၣ်သ့ၣ်တဖၣ်န့ၣ် တဲဝဲဒၣ်လၢ တၢ်လၢဘီသိၣ်ကသူအီၣ်သ့ၣ်တဖၣ်အံၤန့ၣ် အဝဲသ့ၣ်အကၠိကမီၤလီၤအဆၢကတီၢ်ယၤဒီး မ့ၢ်ဘၣ်တဲနၤဟီဒုဒီး ဖဲလၢဘီသိၣ်သ့ၣ်တဖၣ်အကၠိကမီၤလီၤမးဒီး မိၤစိသ့ၣ်တဖၣ်လူၤဝဲဒၣ်ဘီသိၣ်ယၤဒီး မ့မ့ၢ်လၢအပၢ်ဟီဒုန့ၣ် ကယဲၢ်မ့ၢ်တံၤတီကၠီၤတဲတၢ်သ့ၣ်တဖၣ်အံၤန့ၣ်နီၤ ဆ့ၣ်နီၤကနၣ်ဝဲဒၣ်ဒီးအမဲာ်ချံကျိၣ်ကျိၣ်န့ၣ်လီၤ. အတံၤတီကၠီၤန့ၣ် စဲးတဲကဒီးဝဲဒၣ် အိၣ်ဒံးတခါဒံး မိၤစိသ့ၣ်တဖၣ်ဒုးဝဲဒၣ်န့ၣ်မး, တချုးလၢပစးထီၣ်လူၤဒံး ကသူအီၣ်အံၤဒံးဘၣ်န့ၣ် တၢ်လၢပအီၣ်တကြၢး ပတကြၢးအီၣ်ဘၣ်သ့ၣ်တဖၣ်အံၤန့ၣ် ပတဘၣ်အီၣ်ဘၣ်. ပမ့ၢ်ကွၢ်လၢယိၤဒိၣ်အကီၢ်တကပၤယါဒီး ဘၣ်ဃးဒီးပဲပိာ် နံၣ်သိအုၣ်မးနီၤ, ပဲပိာ်အုၣ်နံၣ်သိအုၣ်သ့ၣ်တဖၣ်န့ၣ် ပအီၣ်တဂ့ၤဘၣ်ယါဒီးတဲဝဲဒၣ်. တချုးလၢနလူၤဘီသိၣ်ဒံးဘၣ်န့ၣ် နအီၣ်ကီၢ်ကၠီၣ်ထံအီၤဒီးတန့ၢ်က့ဘၣ်. မ့ၢ်ဘၣ်တဲဒုး အဝဲသ့ၣ်အလုၢ်အလၢ်အထူသနူအိၣ်ကန့ၣ်ယါဒီး မိၤစိတနီၤနီၤဟီဒုန့ၣ် ဒ်သိးဒီးဘီသိၣ်တဒုအံၤကဟးက့ၤချ့ချ့အဂီၢ် ဒ်သိးဒီးအဝဲသ့ၣ်ကအိၣ်ခိးခးဘၣ်ဝဲဒၣ်ချ့ချ့အဂီၢ်န့ၣ် ဘီသိၣ်အဆၣ်အီၣ်လၢအိၣ်တီၢ်သ့ၣ်တဖၣ်အံၤန့ၣ်နီၤ အဝဲသ့ၣ် ဘၣ်ဒုးဟူထီၣ်ဝဲသနၢ်ခိသနၢ်ခါဘျီဒုဒီး ဘၣ်ဒုးဒံးထီၣ်ဝဲဒၣ်ဒီးဖီလၢပှၢ်ပူၤဘျီဒုန့ၣ် အဝဲသ့ၣ်ဘၣ် ထုကဖၣ်သးကမဲာ်သးကမီၤဒီးတဲကျၢၤ ပှၢ်ကစၢ်မနုၤဒုကစၢ်ဘျီဒုန့ၣ် မၢဝဲဒၣ် ခီပညီန့ၣ် ဘီသိၣ်အဆၣ်အီၣ် ပှၤသံကၠိၣ်မ့ၢ်ဂ့ၤ တၢ်သံကၠိၣ်တခါတခါဂ့ၤမ့ၢ်ဂ့ၤန့ၣ် ဒုးနဲၣ်က့ၤအဝဲသ့ၣ်ကျဲမး. ဖဲန့ၣ်မးဒီးဘီသိၣ်န့ၣ် နီၣ်ထီၣ်ဘၣ်က့ၤဝဲဒၣ် အဆၣ်အီၣ်လၢအပာ်တ့ၢ်ဝဲအံၤဒီး ဟဲအီၣ်က့ၤဝဲဒၣ်ယါဒီး မ့မ့ၢ်လၢအဖးဟီဒုန့ၣ် ကနၣ်ဝဲဒၣ်မိၤစိတံၤတီကၠီၤအတၢ်တဲပၠးအီၤတၢ်သ့ၣ်တဖၣ်အံၤဘျီဒုန့ၣ် တဲထီၣ်ဝဲဒၣ်လၢ မ့ၢ်ကၢ်န့ၣ် မိၤစိတံၤတီကၠီၤ ပဝဲဒၣ်မး ပှၤကွၢ်ကျီၢ်ဖိအသံကၠိၣ်အံၤန့ၣ် ပကဘၣ်ဒုးဖှူထီၣ်ဒီးသနၢ်ခိသနၢ်ခါဘျီဒုန့ၣ် ပကဘၣ်ဒုးဒံးထီၣ်ဒီးဖီသ့ၣ်ဒံးဧါ. မ့မ့ၢ်လၢတံၤတီကၠီၤဟီဒုန့ၣ် ကွၢ်ဝဲဒၣ်အပၢ်မဲာ်သၣ်တထံၣ်ဝံၤဘျီဒုန့ၣ် ဂံၤဂုာ်ဝဲဒၣ်အခိၣ်န့ၣ်လီၤ. အဖးန့ၣ် တဲက့ၤဝဲဒၣ်တံၤတီကၠီၤလၢ တၢ် နသုရဲၣ်အံၤ လဲၤထီၣ်လဲၤထီကန့ၢ်ဝဲလဲၣ်. နသုဟး နၤဒီးနသုလုၢ်လၢ်ထူသနူသ့ၣ်တဖၣ်အံၤဧဲတၢ် ဘီသိၣ်ဒီးနကိးလၢဘီသိၣ်ဒီး မ့ၢ်ကဘၣ်ယ့ၢ်မနုၤဒ်လဲၣ်. အမံၤလၢဘီသိၣ်ဒီး ပကိးလၢဘီသိၣ်တမ့ၢ်ဧါ. တံၤတီကၠီၤတဂၤ အမ့ၢ်စဲးတဲတၢ်ဒီးအဖးန့ၣ်နီၤ အိၣ်ကတဲအါတၢ်ဒီး ကအ့ၣ်လိာ်သးလီၤအဃိသတးဒီး မိၤစိတံၤတီကၠီၤန့ၣ် ဃၣ်က့ၤအမဲာ်လၢ ကိးမျိုးအိၣ်တကပၤဒီး ကိးမျိုး, နတဲပၠးဝဲယၤ ကသူအီၣ်တဒုအံၤအဂ့ၢ်အကျိၤနီတစဲးဖိဧါ. ဖဲန့ၣ်မးဒီး ကိးမျိုးတဂၤအံၤန့ၣ်နီၤ တဲထီၣ်ဝဲဒၣ် ဘီသိၣ်တဒုအံၤ အကညီၤသီၣ်အကိးသီၣ်န့ၣ် ပနၢ်ဟူဖးယံာ်လံ. အဟဲကညီၤအဟဲကိးဒၣ်အံၤ ကအိၣ်တတီၤဖိဘျီဒုန့ၣ် ဘီသိၣ်တဒုအံၤန့ၣ် ကသူအီၣ်တဒုအံၤန့ၣ် အဝဲနုာ်လီၤတွံၢ်ထုးဝဲဒၣ် ပှၤကတဲာ်သ့ၣ်ကစၢ်အမါတဂၤလီၤ. ခီဖျိလၢဘီသိၣ်ဟဲနုာ်လီၤအ့ၣ်ပှၤကညီ ဟဲနုာ်လီၤအီၣ်ပှၤကညီအဃိသတးဒီး ပဝဲဒၣ်နၤအံၤသ့ၣ်န့ၣ် ပဟးဃုန့ၢ်ဝဲဒၣ်မိၤစိတဂၤယါဒီး မ့ၢ်ဘၣ်တဲလၢအဖုၣ်န့ၣ် ဖဲန့ၣ် ပတိလိာ်သးဒီးမိၤစိထိတီၣ်လီၤ. တၢ်လၢမိၤစိထိတီၣ်န့ၣ် တမ့ၢ်မိၤစိကလီကလၤက့ဘၣ်တမ့ၢ်ဧါ. မိၤစိထိတီၣ်န့ၣ် ဖဲပကိယိမး မုၢ်လီၤနုာ်လၢတၢ်ခံလီၤတကပၤအံၤန့ၣ် အဝဲမံၤအိၣ်တဖျၢၣ်ယ့ဒီး အမံၤဒိၣ်ယ့တမ့ၢ်ဧါ. နတဲဒၣ်န့ၣ်မ့ၢ် တၢ်လၢမိၤစိထိတီၣ်အံၤန့ၣ် လၢပကိယိမးလၢမုၢ်လီၤနုာ်တကပၤ လၢအခံလီၤတကပၤအံၤဒုး ပှၤလၢတသ့ၣ်ညါအီၤဘၣ်တအိၣ်နီတဂၤဘၣ်. စးထီၣ်ဖဲန့ၣ် မိၤစိထိတီၣ်န့ၣ် ဒ်သိးဒီးပှၤဟ့ၣ်အီၤမူဒါအသိးန့ၣ် စးထီၣ်လူၤဝဲဒၣ်ဘီသိၣ်န့ၣ်လီၤ. ဖဲလၢမိၤစိထိတီၣ်စးထီၣ်လူၤဝဲဒၣ်ဘီသိၣ်တဒုအံၤအဆၢကတီၢ်န့ၣ် ဘီသိၣ်တဒုအံၤဃးဃ့နၤ, အဝဲဟဲနုာ်လီၤအ့ၣ်ဒံးပှၤသဝီဖိလၢအသီတဂၤဒံး. ပှၤသဝီဖိလၢဘီသိၣ်ဟဲနုာ်လီၤအ့ၣ်တဂၤအံၤန့ၣ် တမ့ၢ်ပှၤကလီကလၤယ့ၢ်ဘၣ်. အဝဲန့ၣ်မၤတၢ်မၤလၢသ့ၣ်ကျါလၢတၢ်ထုးထီၣ်သ့ၣ်အလီၢ်မး, အကဲဝဲဒၣ်ဝဲသရၣ်တဂၤလီၤ. မ့ၢ်တၢ်တဲဖိတယုၢ်အံၤန့ၣ် ပျဲယပာ်ပတုာ်ဆိအီၤဖဲအံၤနီၤ. ဒီးယဃ့ဝံသးစူၤဘၣ်ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ် အိၣ်ခိးကနၣ်ဘၣ်က့ၤအကူးအကတၢၢ်လၢခံတနံၤမးဒီးနီၤ. စံးဘျုးဘၣ်ဒီပုၢ်ဝဲၢ်မိၢ်ပၢ်သရၣ်သမါ နီၢ်နီၢ်ကၠီကၠီ ပုၢ်ဒ့သ့ၣ်ကိးဒံကိးဂၤဒဲးလၢ ဒိကနၣ်ဒီးဟ့ၣ်ဂံၢ်ဟ့ၣ်ဘါ Rain Gold Karen Story Channel အံၤန့ၣ်လီၤ. မ်နသုကမၤန့ၢ်အီၣ်ကဲ ပူၤဒုၣ်ပူၤဒါနၢၤဒုၣ်နၢၤဒါ ပှဲၤဒီးတၢ်သူၣ်ခုသးခု တၢ်သူၣ်မံသးမုာ် တၢ်အိၣ်ကူအိၣ်ပှဲၤ တၢ်ထံတၢ်တီကစၢ်ကဆိၣ်ဂ့ၤနသုကိးဒံကိးဂၤဒဲးဒီး ကစၢ်ယွၤကဆိၣ်ဂ့ၤနသုကိးဒံကိးဂၤဒဲးန့ၣ်တက့ၢ်. ပကထံၣ်လီၤကဒီးသးလၢ မုဆိုးအတၢ်တဲဖိတယုၢ်အံၤလၢအကုးကတၢၢ်ကဒီးနီၤ. နၤလၢအဂ့ၤ, နၤလၢမုာ်.